ပစံးဘျုးကစၢ်ဘျုးဖှိၣ်, တနံၤညါအံၤန့ၣ် ပဟဲပာ်ဖှိၣ်အသး မၤဟါနၤက့ၤ တမ့ၢ်လၢပနီၣ်ဂံၢ်ဟဲကွၢ် ကလီၤဆီလိာ်သးအါဘၣ်. မ့ၢ်ဘၣ် ဒီနေ့နဲ့ ပြန်ကြည့်မယ်ဆိုရင် ကျွန်တော်တို့ လူဦးရေကတော့ သိပ်ကွာခြားစရာ မရှိပါဘူး။ အဝဲဒၣ် မၤဟါက့ၤန့ၣ်န့ၣ် ပကသ့ၣ်နီၣ်ထီၣ်က့ၤဝဲဒၣ် ပတဲတၢ်ဂ့ၢ် ပမၤလိဝဲဒၣ်တၢ်ဂ့ၢ်, ဒီးပှၤလၢအဟဲန့ၣ်တဖၣ်န့ၣ်ဒီး ယနာ်လၢ မ့ၢ်ယွၤကလုၢ်ကထါဖိသရၣ်ဒီးအဝဲဒၣ် အလၢအိၣ်လၢ တၢ်စီဆှံအဝဲဒၣ်ကမၤစၢၤပှၤဒီး တၢ်ကထူၣ်က့ၤသနာ် နေ့တော့ ကျွန်တော် သင်ကြားထားသော ဥစ္စာ နှုတ်ကပတ်တော် နာသောသူအားလုံး သန့်ရှင်းသောဝိညာဉ်တော်က ကျွန်တော်တို့ အတွင်းထဲမှာ အလုပ်လုပ်ပါစေလို့ ပြောချင်ပါတယ်။ မၤဟါက့ၤန့ၣ် အဝဲဒၣ် ပမၤလိတၢ်ဂ့ၢ်ကျဲခါန့ၣ်န့ၣ် ပမ့ၢ်သံကွၢ်န့ၣ် ပဒီပုၢ်ဝဲၢ် တဲကဘၣ်လီၤ, သ့ၣ်နီၣ်လံ. နေ့တော့ ကျွန်တော်တို့ ဘာသင်ခဲ့လဲဆိုရင် အကယ်မေးမယ်ဆိုရင် ကျွန်တော်တို့ သတိရပြီလားတဲ့။ တၢ်တခါန့ၣ် ယိၤဘိ, ခံခါတခါန့ၣ် လံာ်စီဆှံ, သၢခါတခါန့ၣ် ဘၣ်ဃးလၢသိ, အဃိသတးန့ၣ်ဒီး အဝဲန့ၣ် တၢ်လၢပနၢ်ပၢၢ်သ့ၣ်တဖၣ်အံၤဒီး ပမ့ၢ်မၤန့ၣ်ဒီး ပလဲၤမၤလုၢ်ထီၣ်ပှဲၤထီၣ်ဝဲဒၣ် လံာ်ယိၤဟၣ် အဆၢဒိၣ် 1 အဆၢဖိ 17 တၢ်သ့ၣ်တဖၣ်န့ၣ် မ့ၢ်သ့ၣ်ညါဒီး တၢ်ဂ့ၢ်ကဘၣ်န့ၣ်ဒီး နဘၣ်ဆိၣ်ဂ့ၤ ကျွန်တော်တို့ နေ့တော့ သင်သွားတဲ့အရာ သုံးခုရှိတယ်။ ပထမဆုံးချက်ကတော့ ကျွန်တော်တို့ ထမ်းဘိုးဆိုတဲ့အကြောင်းနဲ့ ကျွန်တော်တို့ သင်သွားတာဖြစ်တယ်။ ဒုတိယအချက်ကတော့ ဘုရားသခင်ကို ဝတ်ပြုကိုးကွယ်တဲ့အကြောင်း သင်သွားတာဖြစ်တယ်။ နောက်ဆုံးအချက်ကတော့ ကျွန်တော်တို့ ဆီအကြောင်း ပြောသွားတာဖြစ်တယ်။ ဆရာက ဘာပြောလဲဆိုတော့ ဥစ္စာ ဒီအရာသုံးခုက ကျွန်တော်တို့ ကြားပြီးမှ ကျွန်တော် လုပ်ဆောင်နိုင်မယ်ဆိုရင် ရှင်ယောဟန်ခရစ်ဝင် အခန်းကြီး 13 ငယ် 17 ကဲ့သို့ သိသောသူသည် လုပ်ဆောင်သောသူအားလုံး မင်္ဂလာရှိ၏လို့ ပြောပါတယ်။ ယၤကိာ် 4 အဆၢဖိ 17 န့ၣ် တဲဝဲဒၣ်ဖဲန့ၣ်, မၤသးဒ်န့ၣ်ဒီး ပှၤလၢအသ့ၣ်ညါမၤတၢ်ဂ့ၤဒီးတမၤဘၣ်ဝဲန့ၣ် မ့ၢ်တၢ်ဂ့ၤဘၣ်လၢအဂီၢ်လီၤ. ယာကုပ် အခန်းကြီး 4 ငယ် 17 က ဘာပြောလဲဆိုတော့ ကောင်းရာလုပ်ဖို့ ဘုရားသခင်က ကိုယ့်ကိုပေးတဲ့အချိန်မှာ ကိုယ်မလုပ်ရင် အမင်္ဂလာဖြစ်တယ်တဲ့။ အဃိသတးန့ၣ်ဒီး ကစၢ်ယွၤနာ်က့ကမုၢ်လၢ်ဝဲဒၣ်, ဒီးဒ်ယွၤနီၢ်ကစၢ်နာ်က့ကမုၢ်လၢ်ဝဲဒၣ်လၢ ပကဃုထၢဝဲဒၣ်လၢယိၤဟၣ်အဆၢဖိ 13 အဆၢဖိ 17 န့ၣ်လီၤ. ဆရာရဲ့ ဥစ္စာ မျှော်လင့်ခြင်းအတိုင်းပေါ့နော်။ ဘုရားရဲ့ ဥစ္စာ ရည်မှန်းချက်အတိုင်း ဘုရားသခင်က ယောဟန် 13 ငယ် 17 ကဲ့သို့ လုပ်ဆောင်ဖို့ ဆရာ ခွန်အားပေးပါတယ်။ အဘယ်သိ၍ လုပ်ဆောင်သောသူသည် မင်္ဂလာရှိ၏လို့ ပြောပါတယ်။ ဒီးညီနုၢ်န့ၣ်အဝဲဒၣ် ပဟးဝဲဒၣ်ခံဂၤ အများအားဖြင့် ကျွန်တော်တို့ နှစ်ယောက် လက်တွဲမှ သွားကြတယ်။ ဒီးပမၤစၢၤလိာ်ပသး ဖဲပမၤစၢၤလိာ်ပသးသ့ ကျွန်တော် တစ်ယောက်နဲ့တစ်ယောက် ကူညီထောက်ပံ့တယ် တတ်နိုင်သလောက် ဒ်သိးဃုထံၣ်လၢကတီၢ်နၣ်ခဲအံၤ အခုချိန်ကဲ့သို့ပဲ ကျွန်တော်တို့ တတ်နိုင်သလောက် ကူညီကြတယ်။ ယမ့ၢ်တဲပှၤကညီဒၣ်ဝဲဒၣ် မၤစၢၤယၤလၢပယီၤကျိာ် ကျွန်တော် ကရင်လိုပြောရင် သူကလည်း ဗမာလို ပြန်ပေးပါတယ်။ အဝဲမ့ၢ်တဲလၢပယီၤကျိာ် ယမၤစၢၤလၢပှၤကညီကျိာ်တဘျီတဘျီ ကျွန်တော်လည်း တစ်ခါတရံ ဥစ္စာ ဗမာလိုပြောရင် ဆရာလည်း ဒီလို တစ်ခါတရံ ပြန်ပေးတာ ရှိပါတယ်။ အဃိဒီးတၢ်အံၤတမ့ၢ်လၢ ပသ့အဖိပဟဲဖဲအံၤတမ့ၢ်ဘၣ်. ကျွန်တော် တတ်သောကြောင့် ဒီနေရာ ထွက်လာတာ မဟုတ်ပါဘူး။ ပနၢ်ပၢၢ်အဃိပဟဲဖဲအံၤတမ့ၢ်ဘၣ်. နားလည်သောကြောင့် ဒီနေရာ ရောက်လာတာ မဟုတ်ပါဘူး။ မ့ၢ်လၢပတသ့ပတနၢ်ပၢၢ်အဃိန့ၣ် ပဟဲဝဲဒၣ်တၢ်လီၤ. ကျွန်တော် မတတ်သောကြောင့် မသိသောကြောင့် ဒီနေရာ လာခြင်းအားဖြင့် ဖြစ်ပါတယ်။ ပကသ့ၣ်နီၣ်ထီၣ်က့ၤဝဲဒၣ် ဖဲသရၣ်ဖးဒိၣ်ပီလူးဘၣ်တၢ်ဖီၣ်အခါ ကျွန်တော်တို့ ရှင်ပေါလုရဲ့အကြောင်း ကျွန်တော်တို့ ပြန်သတိရတဲ့အချိန်မှာ သူ့ကို ထောင်ထဲထည့်တဲ့အချိန် လၢန့ၣ်သုးခိၣ်တဂၤတဲဝဲဒ်လဲၣ်န့ၣ် အတဲဝဲဒၣ် ယကဒုးတၢ်အလီၢ်ဝဲန့ၣ်န့ၣ် ယဘၣ်ဟ့ၣ်စ့တပူၤညါ တဲဝဲဒၣ် စစ်ဗိုလ်ကြီးတစ်ယောက်က ဒီဗိုလ်နေရာမှာရဖို့ သူက ငွေတွေအများကြီးပေးရတယ်လို့ ဗိုလ်ကြီးက ပြောပါတယ်။ မ့မ့ၢ်သရၣ်ဖးဒိၣ်ပီလူးအဝဲဒၣ် ပီလူးအဝဲဒၣ် ယဲတနာ်က့န့ၣ် ပတဲဘၣ် ယအိၣ်ဖဲသိးလၢပှိၢ်အဃိဒ်သိးယကဒုးတၢ်လီၢ်ဝဲစ့ၢ်ကီးလီၤ. ကျွန်တော်လည်း ဒီထောင်ထဲမှာရောက်လို့ ကျွန်တော်လည်း ဒီထောင်ချောက် ဥစ္စာ မွေးလာခြင်းဖြစ်တယ်။ အဃိဒီး ခါဘျီပသးပူၤပူၤန့ၣ်န့ၣ် ပကဒုးတၢ်လီၢ်ဝဲန့ၣ် ပကတဲမနုၤဝဲဒၣ် မ့ၢ်ဒၣ်ကစၢ်ယွၤတၢ်ကတဲခဲလၢာ်. ကျွန်တော် ဘယ်နေရာမှာ ရောက်နေရောက်နေပါစေ အဲ့ဒါ ဘုရားရဲ့ အကြံအစည်တစ်ခု ဖြစ်ပါတယ်လို့ ဆရာ ပြောချင်ပါတယ်။ အဃိဒီးတနံၤညါအံၤန့ၣ် ပကမၤလိအါထီၣ်ဝဲဒၣ် ပကတဲအိၣ်သကိးအါထီၣ်ဝဲဒၣ်တၢ်ဂ့ၢ် လၢအမ့ၢ်ဝဲဒၣ် တၢ်ဒိကနၣ်ဟဲစိာ်န့ၢ်တၢ်ဆိၣ်ဂ့ၤ. ဒီနေ့ ပြောသွားမယ့် အကြောင်းကတော့ နာခံခြင်းသည် မင်္ဂလာယူဆောင်ခြင်းဆိုတဲ့အကြောင်းကို ပြောသွားမှာဖြစ်တယ်။ ဒီးဖဲဖဲန့ၣ် ယတအဲၣ်ဒိးအုၣ်ယသးညီနုၢ်လၢဟီၣ်ခိၣ်ဘၣ်. ကျွန်တော်က ဒီလောကနဲ့ လောကအရာနဲ့ပတ်သက်ပြီးတော့ သက်သေမခံချင်ပါဘူး။ အဂ့ၢ်ကအိၣ်ဒၣ်ဒ်လဲၣ် သနာ်က့န့ၣ် ယတအဲၣ်ဒိးအုၣ်သးဘၣ်. ကောင်းသောအရာတွေရှိမှာပါ။ ဒါပေမဲ့လည်း ကျွန်တော် သက်သေမခံချင်ပါဘူး။ ဘၣ်မနုၤလဲၣ်န့ၣ် တၢ်လၢဟီၣ်ခိၣ်ဖိန့ၣ်န့ၣ် အဝဲသ့ၣ်အတၢ်နၢ်ပၢၢ်န့ၣ် အတဒ်သိးလိာ်သးဘၣ်. လောကသားတွေက သူ့ရဲ့ထင်မြင်ချက်တွေ တစ်ဦးနဲ့တစ်ဦး တူညီမှုမရှိပါဘူး။ ပှၤတနီၤဟီဒုဒီး အဝဲအဲၣ်ဒိးလၢပှၤကအုၣ်သးအဂ့ၢ် ကအိၣ်ဝဲသ့ၣ်သ့ၣ်. တချို့လူတွေကလည်း သူတစ်ပါး သူ့အကြောင်း ကောင်းမှုအကြောင်းကို ဥစ္စာပေါ့နော် သက်သေခံဖို့ သူကအလိုဆန္ဒရှိပါတယ်။ တနီၤဟီဒီးအတၢ်မၤန့ၣ် ဂ့ၤသပှၢ်ကတၢၢ်န့ၣ် အုၣ်သးလၢအဝဲအတၢ်မၤတလိၤစ့ၢ်ကီး. တချို့လူတွေကလည်း သူကတော်တော်လေး လုပ်ဆောင်ချက်မှာ ကောင်းပါတယ်။ ဒါပေမဲ့ သူ့အတွက် သက်သေခံဖို့လည်း စိတ်မတူညီတာ ရှိပါတယ်။ အဃိသတးန့ၣ်ဒီး တနံၤညါအံၤန့ၣ် ဘၣ် ယနီၢ်ကစၢ်ဒၣ် တနံၤညါအံၤမ့ၢ်ဂ့ၤ တၢ်လၢအပူၤကွံာ်ဂ့ၤန့ၣ် ယအဲၣ်ဒိးအုၣ်သး လၢပှၤလၢအအိၣ်လၢလံာ်စီဆှံ. ကျွန်တော်ကတော့ သက်သေခံမယ်ဆိုရင်နော် ဒီကနေ့ အချိန်ဖြစ်စေ ယခုချိန်ဖြစ်စေ နှုတ်ကပတ်တော်ထဲမှာပဲ ရှိသောသူတွေအကြောင်းကိုပဲ ကျွန်တော် သက်သေခံသွားမှာဖြစ်တယ်။ အဝဲန့ၣ်မ့ၢ်ယတၢ်ဆၢတဲာ်လီၤသရၣ် ယတၢ်ဃုထၢလီၤ. ဒါက ကျွန်တော်ရဲ့ ဆုံးဖြတ်ချက်တစ်ခု ဖြစ်ပါတယ်။ ဂ့ၤမ့ၢ်ဂ့ၤ အၢမ့ၢ်ဂ့ၤဒီး ယမ့ၢ်အုၣ်သးလၢကစၢ်ယွၤ အတၢ်ခ့တၢ်ပှၤလၢအအိၣ်လၢလံာ်စီဆှံပူၤသ့ၣ်တဖၣ်အံၤဒီး မတၤမး အကဒုးဒွဲၣ်ယၤအဆိကမိၣ်တအိၣ်ဘၣ်. ကောင်းသောဖြစ်စေ ဆိုးသောဖြစ်စေ နှုတ်ကပတ်တော်ထဲမှာရှိသော ဘုရားသခင်ရဲ့လူတွေအကြောင်း ကျွန်တော် သက်သေခံမယ်ဆိုရင် ကျွန်တော်တို့ တိုက်မဲ့သူတွေ မရှိပါဘူး။ ဘၣ်သ့ၣ်သ့ၣ်ကမၤစ့ၢ်ကီးယၤတသ့ဘၣ်. အပြစ်တင်မဲ့လူတွေလည်း ရှိမှာမဟုတ်ပါဘူး။ အဃိသတးတနံၤညါအံၤ ပကတဲဝဲဒၣ် ဝံၡမူၤအ့လးအတၢ်ဒိကနၣ်. ဒီနေ့ ကျွန်တော်တို့ ရှမွေလရဲ့ နာခံခြင်းအကြောင်းကို ပြောသွားမှာဖြစ်တယ်။ ဝံၡမူၤအ့လးအတၢ်ဒိကနၣ်အံၤန့ၣ် ဝံအလီၢ်ခံန့ၣ် ဟဲထီၣ်န့ၢ်တၢ်ဆိၣ်ဂ့ၤမနုၤလဲၣ်န့ၣ် ပကတဲအိၣ်သကိးတနံၤညါအံၤ. ရှမွေလရဲ့ နာခံခြင်းနောက်မှာ ဘာကောင်းကြီးမင်္ဂလာတွေ ဘာကောင်းကြီးမင်္ဂလာတွေ ယူဆောင်လာသလဲဆိုတဲ့အကြောင်း ကျွန်တော်တို့ ပြောသွားမှာဖြစ်တယ်။ ဒီးပဒိကနၣ်ဒီး ပမ့ၢ်ထံၣ်လၢကဲထီၣ်တၢ်ဘျုးတၢ်ဖှိၣ်လၢယဂီၢ်ဒီး အဝဲဒၣ် ဒ်ၡမူၤအ့လးအသိးန့ၣ် ပမ့ၢ်မၤအီၤသ့စ့ၢ်ကီးဝဲဒၣ်. အကယ်၍ ဒီရှမွေလရဲ့အကြောင်းကို နာခံ နားထောင်ပြီးတဲ့နောက်မှာ မင်္ဂလာရှိမယ်ဆိုရင် ရှမွေလလုပ်ဆောင်ခဲ့တဲ့ ကျွန်တော်တို့ လုပ်ဆောင်သွားမယ်ဆိုရင် ကောင်းကြီးမင်္ဂလာတွေ ယူဆောင်လာမှာဖြစ်တယ်။ အၤမ့ၣ်. အၤမ့ၣ်. အဃိသတးဒီး ပကအိးထီၣ်ဝဲဒၣ်လံာ် 1 ၡမူၤအ့လး အဆၢဒိၣ် 10 အဆၢဖိ 22. ဒုတိယ အခန်းကြီး 15 22. ဒီးစီၤၡမူၤအ့လးစံးဝဲဒၣ်, ဘၣ်ယွၤအသးလၢတၢ်လုၢ်မ့ၢ်အူဒီးတၢ်လုၢ်ထဲသိးဒီး, အဘၣ်အသးလၢတၢ်ဒိကနၣ်ယွၤအကလုၢ်တခါန့ၣ်ဧါ. ကွၢ်ကွၢ်, ဒိကနၣ်တၢ်န့ၣ်ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ်ဂ့ၤန့ၢ်သိဖါအသိတက့ၢ်လီၤ. ရှမွေလကလည်း ထာဝရဘုရား၏အမိန့်တော်ကို နားထောင်ခြင်း၌ အားရတော်မူသကဲ့သို့၊ မီးရှို့ရာယဇ်အစရှိသော ယဇ်မျိုးတို့ကို ပူဇော်ခြင်း၌ အားရတော်မူမည်လော။ အလိုတော်သို့ လိုက်ခြင်းသည် ယဇ်မျိုးထက်သာ၍ ကောင်း၏။ နားထောင်ခြင်းသည် သိုးထီးဆီဥထက်သာ၍ ကောင်း၏။ ပဆိကမိၣ်ကွၢ်ထံကွၢ်ကဒါက့ၤ ဒီးပဝဲလၢပဖးဘၣ်ကစၢ်ယွၤအကလုၢ်ကထါသ့ၣ်တဖၣ်, ပထံၣ်လၢအဝဲဒၣ်တၢ်ဒိကနၣ်လၢအဝဲဒၣ် ၡမူၤအ့လးအတၢ်ဒိကနၣ် တမ့ၢ်လၢအဝဲဒၣ်ဒိးတုၤခိၣ်ပှဲၤဒ်သိးပှၤမၤ မၤအဝဲဒၣ်စးထီၣ်ဒိကနၣ်တမ့ၢ်. ကျွန်တော်တို့ သမ္မာတရားကို ဖတ်လိုက်တဲ့အချိန်မှာ ရှမွေလရဲ့နာခံခြင်းက ကျွန်တော်တို့ လူကြီး အသက်ရောက်လာတဲ့အချိန်မှ သူကနာခံတာမဟုတ်ဘဲနဲ့ ကလေးဘဝကနေ သူကစနာခံတာဖြစ်တယ်။ ဖဲအဝဲမ့ၢ်ဖိသၣ်အဆၢကတီၢ်န့ၣ် အဝဲဒၣ်နၢ်ဟူတၢ်ကလုၢ်န့ၣ် အဝဲဒၣ်တသ့ဒိကနၣ်ဒံးဘၣ်အခါန့ၣ် အဝဲဒၣ်နီၤဖးဝဲဒၣ်တၢ်ကလုၢ်တသ့ဘၣ်. ရှမွေလက သူက ကလေးအချိန်ကနေပေါ့နော် ဘုရားစကားနားထောင်တဲ့ ကြားတဲ့အချိန်မှာ အဲ့ဒါက ဘုရားစကားလား လူစကားလားဆိုတာ သူခွဲမတတ်သေးပါဘူး အချိန်က။ ဖဲအဝဲန့ၣ်ဆၢကတီၢ်န့ၣ်န့ၣ် အဝဲဒၣ်ထီဘိန့ၣ် အဝဲနၢ်ဟူဒၣ်အကုၢ်အ့လံအတၢ်ကတိၤလီၤ. များသောအားဖြင့် ယဇ်ပုရောဟိတ်ဧလိရဲ့အသံကိုပဲ သူကြားဖူးပါတယ်။ တၢ်လၢအဝဲနၢ်ပၢၢ်န့ၣ် အဝဲဘၣ်ဒိကနၣ်ဒၣ်အကုၢ်အ့လံအတၢ်ကတိၤ အတၢ်ကိးလီၤသ့ၣ်တဖၣ်. သူ့ရဲ့အသိဉာဏ်တစ်ခုကတော့ အဘိုးဧလိရဲ့စကားကိုပဲ နားထောင်မှာဖြစ်တယ်။ အဃိသတးန့ၣ်ဒီး ဖဲန့ၣ်န့ၣ် ဖဲကစၢ်ယွၤကိးလီၤ ၡမူၤအ့လး ၡမူၤအ့လးအခါန့ၣ် အဝဲ လဲၤဃုာ်ဒီးစီၤအပူၤဒီးစံးဘၣ်အပုၢ်န့ၣ်, ဖုနကိးယၤဧါ. ဘုရားသခင်က ရှမွေလကို ရှမွေလ၊ ရှမွေလလို့ ခေါ်တဲ့အချိန်မှာ သူက အဘိုး ဧလိ ခေါ်သံမှန်းထင်ပြီးမှ အဘိုးဆီကို သွားတယ်။ သွားတဲ့အချိန်မှာ အဘိုး၊ အကျွန်တော့်ကို ခေါ်သလားလို့ မေးပါတယ်။ ဖုတဲဝဲ ယတကိးနၤဘၣ်. မခေါ်ပါဘူးလို့။ အံၤမံ ပြန်အိပ်ပါ။ ဘၣ်လီၤတဝီဒီး ၡမူၤအ့လး, ၡမူၤအ့လး, အဝဲလဲၤဃ့ကညး အဖုနကိးယၤ. ဒုတိယအကြိမ် ဘုရားခေါ်တဲ့အချိန်လည်း ရှမွေလက အဘိုး၊ အကျွန်တော့်ကို ခေါ်ပါတယ်။ နာ်က့အဖုတဲဝဲ ယတကိးနၤဘၣ်. မခေါ်ပါဘူးလို့ နာ်က့ဖဲဖဲန့ၣ် အဖုသ့ၣ်ညါလၢဖိသၣ်တဂၤအံၤန့ၣ်န့ၣ် ကစၢ်ယွၤကိးအီၤလီၤ. အဃိဒီး တဲဝဲ မ့ၢ်ကိးနၤလီၤတဘျီန့ၣ် တဲဝဲ ကွၢ်ကွၢ်, နခ့နပှၤလီၤကတိၤတၢ်တက့ၢ်. အဘိုးကလည်း အဲ့ဒီအချိန်မှာ ရှမွေလ အဲ့လိုဖြစ်သွားတာက အဘိုးကလည်း သိသွားတယ်။ ဘာသိလဲဆိုတော့ ဘုရားသခင်က ဒီကလေးကို ခေါ်တာဖြစ်တယ်ဆိုပြီးမှ ရှမွေလကို ဘယ်လိုပြန်ပြောပါလဲ။ နောက်အခေါက် ဒီအသံကြားမယ်ဆိုရင် သင့်ရဲ့ကျွန်ပါလို့ ဖြေပြီးမှ စကားပြောပါလို့ ဧလိက သူ့ကို အကြံပေးလိုက်ပါတယ်။ ဒီးတၢ်ဝဲန့ၣ်ဒီး ဟဲကီၢ်တဝီ ၡမူၤအ့လး, ၡမူၤအ့လး, အဖုတဲအသိးန့ၣ်ဒီး အဝဲဒၣ်ဒိကနၣ်ဖုအကလုၢ်ဒီး အဝဲဒၣ်မၤထွဲ ဒိကနၣ်ဒီးအဝဲဒၣ်မၤထွဲအဃိဒီး ကစၢ်ယွၤကတိၤအီၤလၢ အဝဲဒၣ်န့ၣ်ကဘၣ်ဟံးထီၣ်မူဒါလၢ အပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. တတိယအကြိမ် ဘုရားသခင်ခေါ်တဲ့အချိန်လည်း သူက အဘိုးရဲ့အကြံကဲ့သို့ သူက အဘိုးရဲ့ ပေးထားသောအကြံကဲ့သို့ သူက နာခံပြီးမှ လုပ်ဆောင်သောကြောင့် ဘုရားသခင်က သူ့နဲ့စကားပြောတယ်။ နောက် ဘုရားသခင်က သူ့ကို သုံးမယ့်အကြောင်း၊ နေရာချပေးမယ့်အကြောင်း ဘုရားသခင် သူ့နဲ့စကားပြောပါတယ်။ မုၢ်မဆါတနံၤညါအံၤ အဝဲဒၣ် ပမ့ၢ်ထူးထီၣ်ဒီး ၡမူၤအ့လးက့ခါဆူကတီၢ်န့ၣ် ၡမူၤအ့လးနီၢ်ကစၢ်ဝဲဒၣ် အဖုကိးအီၤ, ဒီးအဝဲဒၣ်ဒိကနၣ်အဖုအကလုၢ်, ဒီးအဝဲဒၣ်အဖုတဲအသိးန့ၣ် မၤထွဲဘၣ်အသိးန့ၣ်ဒီး မုၢ်မဆါတနံၤညါအံၤစ့ၢ်ကီးနာ်က့ ဒ်ၡမူၤအ့လးကစၢ်ယွၤကိးအသိးန့ၣ် ပဝဲနာ်က့ ပနၢ်ဟူယွၤအကလုၢ်ကထါအကိးဒီးပှၤ ဒ်သိးမုၢ်မဆါတနံၤညါအံၤန့ၣ် အဝဲဒၣ်မ့ၢ်တၢ်တမံၤဃီ ရှမွေလအချိန်အခါက ဘုရားသခင်ခေါ်သလို၊ အဘိုးစကားကို နာခံသလို၊ ယခုချိန်မှာလည်း အကျွန်ုပ်တို့လည်း ဘုရားသခင် အကျွန်ုပ်တို့ကို ခေါ်တဲ့အချိန်မှာ ကျွန်တော်တို့ ရှမွေလအချိန်ကဲ့သို့ နာခံမယ်ဆိုရင် အဝဲဒၣ်န့ၣ် ပမ့ၢ်ကွၢ်လၢလံာ်ယိၤဟၣ် 14 အဆၢဖိ 12 န့ၣ်ဒီး ပှၤလၢအစူၢ်က့ၤနာ်က့ၤအတဂၤလၢ် တၢ်မၤလၢယမၤန့ၣ် ကမၤဝဲလီၤ တဲဝဲဒၣ်. ရှင်ယောဟန်ခရစ် 14:12 က သခင်ခရစ်တော်က ဒီလိုမိန့်တော်မူပါတယ်။ အကျွန်ုပ်ကို ယုံကြည်သမျှသောသူသည် အကျွန်ုပ်လုပ်ဆောင်သောအရာအားလုံး လုပ်ဆောင်မှာဖြစ်တယ်။ ဒီးလၢအဂၤသ့ၣ်တဖၣ်န့ၣ် ကစၢ်ယွၤကတိၤဒီးပှၤအါမးလၢပဘၣ်မၤ အဲၣ်လီၤကွံလီၤသုသးတဂၤဒီးတဂၤ တဲစ့ၢ်ကီးဝဲန့ၣ်လီၤ. ဘုရားစကားကလည်း နောက်အများကြီးရှိပါသေးတယ်။ တစ်ဦးနဲ့တစ်ဦး ချစ်ကြပါလို့လည်း ရှိပါတယ်။ အဃိဒီးတၢ်လၢပနၢ်ဟူအီၤသ့ၣ်တဖၣ်အံၤဒီး မ့ၢ်ပဒိကနၣ်ဒီးမၤထွဲအီၤဆံးအါလၢ်န့ၣ် ဒီးကန့ၢ်ထီၣ်အသးဒ်ၡမူၤအ့လးနၢ်ဟူဒီးမၤထွဲအဃိန့ၣ် မ့ၢ်ပဝဲပနၢ်ဟူဒီးပမၤထွဲစ့ၢ်ကီးဧါ. ကျွန်တော်ကြားနာသောစကားတွေက ရှမွေလကဲ့သို့ ကျွန်တော်နာခံသလားလို့ ကျွန်တော်တို့ ပြန်စစ်ဆေးဖို့လိုပါတယ်။ ခီဖျိလၢအဝဲၡမူၤအ့လးတၢ်ဒိကနၣ်အဃိသတးန့ၣ်ဒီး အဝဲဒၣ်ကဲထီၣ်ဝဲဒၣ်ပှၤလုၢ်တၢ်ဖိ ရှမွေလက ကြားပြီးမှ နားထောင်သောကြောင့် လုပ်ဆောင်သောကြောင့် သူက ပထမဆုံးသောအရာက သူက ယဇ်ပုရောဟိတ်ဖြစ်သွားတာဖြစ်တယ်။ အဃိသတးဒီး နကကဲထီၣ်ပှၤလုၢ်တၢ်အဒိၣ်တဂၤအံၤန့ၣ် ဖဲနသးန့ၣ် တသ့ဘၣ်. ယဇ်ပုရောဟိတ်က ကျွန်တော်တို့အလိုအလျောက်တိုင်း ကျွန်တော်တို့ ဥစ္စာဖြစ်ချင်ဖြစ်လို့မရဘူး။ ဒ်သိးလၢနီၢ်ခိအသိးန့ၣ် ကဲထီၣ်ဝဲဒၣ်သရၣ်သိၣ်လိတဂၤအံၤန့ၣ် ဘၣ်ဟဲထီၣ်ဝဲဒၣ် တတီၤတတီၤတဘျုး တၢ်ဆၢကတီၢ်ဘၣ်ဟံးတၢ်ဆၢကတီၢ်ဖးယံာ်မး တုၤမးတတုၤလီၤ. ကျောင်းထဲမှာ ပြန်ကြည့်မယ်ဆိုရင် ဆရာ ပို့ချတဲ့ဆရာလည်း အလားတူပါပဲ။ ဆရာဖြစ်ဖို့ သူက တစ်ဆင့်ပြီးတစ်ဆင့် တက်လာရတာဖြစ်တယ်။ တမ့ၢ်လၢပှၤကိးဂၤဒဲးအဲၣ်ဒိးကဲသရၣ်ဒီး အဲၣ်ဒိးကဲသရၣ်အံၤ လဲၤသိၣ်လိတၢ်တသ့ဘၣ်. ကျွန်တော် ဆရာဖြစ်ချင်တာ ဆရာကဲ့သို့ သွားပို့ချတယ် အဲ့လိုလုပ်လို့မရပါဘူး။ လၢနီၢ်ခိစ့ၢ်ကီးနာ်က့န့ၣ် ကဲကၠိသရၣ်တဂၤန့ၣ် နတၢ်ဒိကနၣ် နမ့ၢ်တလူၤပိာ်မၤထွဲ ကၠိအတၢ်ဘူၣ်တၢ်တီဘၣ်န့ၣ်ဒီး တဆ့ၣ်နီၤဘၣ်လၢကၠိသရၣ်အလီၢ်ဘၣ်. ထိုနည်းတူပဲ ကျွန်တော်တို့အခု လောကကျောင်းတွေမှာလည်း အဲ့လိုမျိုးပဲ။ ကျောင်းရဲ့စည်းမျဉ်းစည်းကမ်းကဲ့သို့ ကျွန်တော်တို့ တစ်ဆင့်တစ်ဆင့် မတက်လာဘူးဆိုရင် ကျွန်တော်တို့ ဆရာလုပ်လို့မရဘူး။ အိၣ်ဒီးပကွၢ် 1 ၡမူၤအ့လး အဆၢဒိၣ် 2 အဆၢဖိ 18 န့ၣ် 1 ရာခန်းကြီး 2 ငယ် 18 မှာ ဖတ်မယ့်အချိန်မှာ ဒီးစီၤၡမူၤအ့လးန့ၣ် မၤတၢ်အခ့အပှၤတၢ်မၤလၢယွၤအမဲာ်ညါလီၤ. ပှၤဖိသၣ်အယီၢ်ဒ်က့ၤတူာ်အသးဒီး ဖီဝါကဆှးတဘ့ၣ်လီၤ. 1 ရာခန်းကြီး 2 ငယ် 18 က ဒီလိုပြောပါတယ်။ သူငယ်ရှမွေလသည် တိုက်သင်တိုင်းကို ဝတ်ဆင်လျက် ထာဝရဘုရားရှိ၌ အမှုတော်ကို ဆောင်ရွက်နေ၏။ ခီဖျိလၢအဝဲတၢ်ဒိကနၣ်အဃိဒီး အဝဲဒၣ် လၢအဖိသၣ်ခါတကလုာ်လၢအဝဲဒၣ်ကဲပှၤကလုာ်တၢ်ဒိၣ်န့ၣ်န့ၣ် ဘၣ်လဲၤဝဲဒၣ်တဘျုးတီၤညါ ဘၣ်လဲၤထီၣ်ဝဲဒၣ် ဒီးခဲအံၤန့ၣ်န့ၣ် အဝဲဒၣ်တုၤဝဲလၢကစၢ်ယွၤတၢ်ဆၢကတီၢ်တုၤအီၤဒီး အဝဲဒၣ် န့ၢ်ဘၣ်ဝဲတၢ်လီၢ်လၢအမ့ၢ်ပှၤကလုာ်တၢ်ဒိၣ်ဒီး အဝဲဒၣ်မၤဝဲဒၣ်ကစၢ်ယွၤတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ပဝဲသ့ၣ်တဖၣ်စ့ၢ်ကီးနာ်က့န့ၣ်န့ၣ် ပတဂၤဘၣ်တဂၤန့ၣ်န့ၣ် ပကဟဲထီၣ်ဘၣ်ဝဲလၢတၢ်အိၣ်ဖှိၣ်သရၣ်အလီၢ်, ပှၤကွၢ်တၢ်အလီၢ်, ပှၤသိၣ်လိတၢ်အလီၢ် သ့ၣ်တဖၣ်ဝဲန့ၣ်န့ၣ် တဘျီဃီန့ၣ် ပဟဲထီၣ်သ့ ပဘၣ်ဟံးတၢ်ဆၢကတီၢ်ခါအံၤ တဆီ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 ဝဲဒၣ် ရှမွေလက ယဇ်ပုရောဟိတ်ဖြစ်ဖို့ ဘုရားက သားငယ်ကတည်းက ရွေးကောက်လာတယ်။ သို့သော်ငြားလည်း ယဇ်ပုရောဟိတ်တကယ်ဖြစ်ဖို့ကတော့ ယဇ်ပုရောဟိတ်အဆင့်ရောက်ဖို့က တစ်ဆင့်ပြီးတစ်ဆင့် တစ်ဆင့်ပြီးတစ်ဆင့် တက်လာတာဖြစ်တယ်။ ယခုချိန်မှာ အသင်းအုပ်ဖြစ်စေ၊ ဆရာဖြစ်စေ၊ ကျွန်တော်တို့ ထိုဘိသိက်ကိုရဖို့အတွက် တစ်ဆင့်ပြီးတစ်ဆင့် တက်လာရတာဖြစ်တယ်။ အဃိသတးန့ၣ်ဒီး အဝဲဒၣ် ယနီၢ်ကစၢ်ဒၣ်ယဲန့ၣ် ယဂုာ်စံးဘၣ်ယသး တနံၤညါအံၤ ယကဆိကမိၣ်ဘၣ်တၢ်လီၢ်န့ၣ် ယထီၣ်တၢ်ဆၢကတီၢ်တုၤလၢအနံၣ် 50 န့ၣ် မၤယထီၣ်ဘၣ်တၢ်လီၢ်စ့ၢ်ကီး ကျွန်တော်လည်း ဒီနေရာမှာ ပလ္လင်ရှေ့မှာ ထပြီးမှ တရားဟောဖို့အတွက် ကျွန်တော် အနှစ် 50 တိတိ စောင့်ရတာဖြစ်တယ်။ ဒီးတၢ်လီၢ်ဝဲန့ၣ် ပကွၢ်ဒ်ညီယၤ သနာ်က့တၢ်နီၢ်ကီၢ်ကီၢ်န့ၣ်န့ၣ် မ့တမ့ၢ်လၢကစၢ်ယွၤတၢ်ကတဲာ်ကတီၤဘၣ်ဒီး တညီဘၣ်. ပလ္လင်ပေါ်မှာ တရားဟောဖို့က ကြည့်တဲ့အချိန်မှာ လွယ်ပါတယ်။ သို့သော်ငြား ဘုရားသခင်ရဲ့ အစီအစဉ်မရှိဘဲနဲ့ ဒီပလ္လင်ပေါ်မှာ ထပြီးမှ တရားဟောနိုင်မှာ မဟုတ်ဘူး။ နကဲဆိကမိၣ်လၢပှၤမဲာ်ညါဆံဆဲးဂၤအံၤန့ၣ်န့ၣ် ပတဲမလား အကိးယၤန့ၣ် အခု ဥစ္စာ လူနည်းငယ်ရှေ့မှာ လာထတဲ့အချိန်မှာ တော်ပါသေးတယ်။ ဒီးပကွၢ်ဒီးမ့ၢ်ဒၣ် ပဒ်သိးသိးလီၤပသးလီၤ ကိးယၤန့ၣ် နေရာမှာ ကြည့်လိုက်တဲ့အချိန်မှာ ကျွန်တော်တို့တွေကလည်း တူညီကြတယ်။ ဖဲလၢပလဲၤဆိကမိၣ်လၢပှၤ 400, 500 လၢအထိကမဲာ်ညါန့ၣ် ဖဲန့ၣ်န့ၣ် သရၣ်ဒိၣ်သမါထီသ့ၣ်တဖၣ်မ့ၢ် ပှၤဒိၣ်တၢ်ဂ့ၤဒိၣ်တၢ် အဝၤမ့ၢ်မ့ၢ်ကလုာ်ဖဲန့ၣ်န့ၣ် နကစၢ်ဝဲဒၣ်န့ၣ်န့ၣ် နပဲကရၢ ဝဲဒၣ် နကစၢ်ယွၤတၢ်ဂံၢ်တၢ်ဘါ သးစီဆှံ မ့ၢ်တမၤစၢၤနၤန့ၣ် ကလဲၤဆိကမိၣ်နကတဲတၢ်န့ၣ် ဒီပုၢ်ဝဲၢ် တမ့ၢ်တၢ်ညီဘၣ်. လူ 400, 500 ရှေ့မှာ ဆရာသမားတွေရှေ့မှာ ထရမယ်ဆိုရင် ကျွန်တော်တို့ background မရှိဘူးဆိုရင် ကျွန်တော်တို့ ထရဲမှာ မဟုတ်ပါဘူးတဲ့။ နကတဲတၢ်လၢနသ့ၣ်ညါဘၣ် မ့ၢ်တၢ်လၢနတဲသ့ၣ်တဖၣ်အံၤန့ၣ် ဘၣ်လၢနမဲာ်ညါသ့ၣ်ညါတၢ်အါန့ၢ်နၤန့ၣ် တခါတလေ ကျွန်တော်တို့ပြောမှာ ဘာပြောရမှန်းမသိဘူး။ ဒါပေမဲ့ အောက်မှာထိုင်တဲ့လူတွေက ကိုယ့်ထက်ပိုသိတာ ရှိပါတယ်။ သနာ်က့ ယတၢ်ဆၢတဲာ်တခါ သို့သော်ငြား ကျွန်တော် ဆုံးဖြတ်ချက်တစ်ချက် ရှိပါတယ်။ တၢ်ဂ့ၢ်မိၢ်ပှၢ်န့ၣ် ကတဲမတၤအဂ့ၢ်လဲၣ်. ကျွန်တော်ရဲ့ ဆုံးဖြတ်ချက်က ဘယ်သူ့အကြောင်းကို ဦးတည်ပြီးမှ ပြောမှာလဲ။ နမ့ၢ်တဲကစၢ်ယ့ၣ်ၡူးခရံာ်အဂ့ၢ်န့ၣ် နတဲကစၢ်ယ့ၣ်ၡူးခရံာ်န့ၣ် တဘၣ်ကွၢ်ပှၤဟီၣ်ခိၣ်ဖိဘၣ်. သခင်ယေရှုအကြောင်းကို ပြောမယ်ဆိုရင် လောကသားတွေကို ကြည့်စရာမလိုဘူး။ ကွၢ်ယ့ၣ်ၡူးအမဲာ်ဒီးတဲ ယေရှုရဲ့မျက်နှာကို ကြည့်ပြီးမှ ပြောပါ။ အဃိဒီးဘၣ်ဂ့ၤကမၣ်ဂ့ၤန့ၣ်န့ၣ် တလၢပှဲၤနီတဂၤ မှန်တော်ဖြစ်စေ၊ မှားတော်ဖြစ်စေ၊ ဘယ်သူမှ ပြည့်စုံခြင်းမရှိပါဘူး။ မတၤဂ့ၤ ဒ်ကစၢ်ယွၤအကလုၢ်ကထါပူၤန့ၣ်တဲ နှုတ်ကပတ်တော်အတိုင်း ပြောပါ။ အဃိသတးန့ၣ်ဒီး ဒိးန့ၢ်ဘၣ်တၢ်ဂံၢ်တၢ်ဘါဒီး ဆိကမိၣ်ဘၣ်လၢပှၤအါမံၤညါန့ၣ်အံၤန့ၣ်ဒီး အဝဲဒၣ် ပကတဲမ့ၢ် ယတလီၤတဲာ်ဘၣ် လူတွေမြောက်များစွာအရှေ့မှာ ထသောအခွင့် အကျွန်ုပ်သည် ဆံပွဲမကျပါလို့ ပြောချင်ပါတယ်။ ဒီးအဝဲဒၣ်န့ၣ် ပမ့ၢ်အဝဲဒၣ်ဖဲအံၤန့ၣ် တၢ်ဒိကနၣ်အဃိန့ၣ် ဝံၡမူၤအ့လးန့ၣ် ကစၢ်ဝဲကဲဘၣ်ဝဲဒၣ် ပှၤလုၢ်တၢ်ဒိၣ်, ဒီးလၢတၢ်ဒိကနၣ်အဃိန့ၣ် အဝဲကဲထီၣ်ဘၣ်စ့ၢ်ကီးဝံ ရှမွေလက သူက ယဇ်ပုရောဟိတ်တစ်ခုတည်း မဟုတ်ဘဲနဲ့ ပရောဖက်နေရာမှာလည်း ဘုရားခန့်ထားပါတယ်။ ပှၤတဂၤဃီနီၤ တစ်ယောက်တည်း 1 ၡမူၤအ့လး အဆၢဒိၣ် 3 အဆၢဖိ 20 ဒီး 21 1 အခန်းကြီး 3 အငယ် 20 ကနေ 21 ထိ ယကဖးလၢပှၤကညီလီၤ. ဒီးအံၣ်စရ့လးခဲလၢာ်လၢတၢ်ပၢၢ်လၢဘ့ၣ်ၡဘၤန့ၣ် သ့ၣ်ညါဝဲလၢ စီၤၡမူၤအ့လးမ့ၢ်ယွၤအဝံဂၢၢ်ဂၢၢ်ကျၢၤကျၢၤန့ၣ်လီၤ. အဆၢဖိ 21, ဒီးယွၤလီၣ်ဖျါထီၣ်ကဒီးအသးလၢၡံလိၤအပူၤလီၤ. အဂ့ၢ်ဒ်အံၤ, ယွၤလီၣ်ဖျါထီၣ်အသးလၢစီၤၡမူၤအ့လး လၢယွၤအကလုၢ်ကထါလၢၡံလိၤအပူၤလီၤ. သူသည် ထာဝရဘုရား၏ ပရောဖက်စစ်ဖြစ်ကြောင်း ဣသရေလအမျိုးသားအပေါင်းတို့သည် ဒန်မြို့မှစ၍ ဗေရရှေဘမြို့တိုင်အောင် သိကြ၏။ ထာဝရဘုရားသည် ရှိလောမြို့၌ အထပ်ထပ် ထင်ရှားတော်မူ၍၊ ထာဝရဘုရား၏ နှုတ်ကပတ်တော်အားဖြင့် ရှမွေလအား ဗျာဒိတ်ပေးတော်မူ၏။ ရှမွေလစကားသည်လည်း ဣသရေလအမျိုး တရှောက်လုံးကို နှံ့ပြန့်လေ၏။ ဒီးအဝဲတနံၤညါအံၤန့ၣ် ခီဖျိတၢ်ဒိကနၣ်အဃိဒီး ကဲထီၣ်တၢ်ဂံၢ်တၢ်ဘါလၢယဂီၢ်ဒီး ကမ့ၢ်စ့ၢ်ကီးနီၢ်ကီၢ် ခီဖျိလၢအဝဲဒၣ်တၢ်အိၣ်လၢတမဲာ်ညါလၢမ့ၢ် ၡမူၤအလးတဂၤတၢ်ဒိကနၣ်အဃိသတးန့ၣ်ဒီး တၢ်လၢဝံစံးတၢ်အံၤန့ၣ် ၡမူၤအလးန့ၣ်မ့ၢ်ယွၤ အဝံ, ဝံဖးဒိၣ်တဂၤ, တၢ်တမံၤဂ့ၤတမံၤန့ၣ် ကစၢ်ယွၤသူၣ်အီၣ်ဒီးလၢအဆိ ဆူအပှၤဂီၢ်မုၢ်သ့ၣ်တဖၣ် အကျွန်ုပ်ခွန်အားရကဲ့သို့ ရှမွေလရဲ့နာခံခြင်းအားဖြင့် သူက ပရောဖက်ကဲ့သို့ ဖြစ်လာသော ပရောဖက်သည်လည်း ဘုရားရွေးကောက်သော လူဖြစ်တယ်။ ရှမွေလက ပရောဖက်ရိုးရိုးမဟုတ်ဘူး။ ကြီးသောပရောဖက်အမျိုးတစ်မျိုး ဖြစ်ပါတယ်။ ခီဖျိလၢအဝဲဒၣ်ဒိကနၣ်ဒီးမူမၤထွဲဝဲဒၣ် ထဲယွၤတဂၤအဃိသတးန့ၣ်ဒီး ကစၢ်ယွၤန့ၣ် အိၣ်ဘူးဘူးဒီးကစၢ်ကတိၤန့ၣ် အူလၢနၢ်ပူၤ သူက ဘုရားရဲ့စကားကို နာခံသောသူဖြစ်သောကြောင့် ဘုရားစကားပြောတဲ့အချိန်မှာ သူကြားရတယ်။ အဃိသတးဒီး ပဝဲဒီပုၢ်ဝဲၢ်သ့ၣ်တဖၣ်အံၤ ကစၢ်ယွၤန့ၣ်အိၣ်ဒီးပှၤဆံးဆံးဖိလဲၣ် ပသ့ၣ်ညါလံဧါ. အကျွန်ုပ်တို့လည်း ဘုရားသခင် အကျွန်ုပ်နဲ့ ဘယ်လောက်ထိနီးကပ်လဲဆိုတာ ကျွန်တော်တို့ ကျွန်တော်တို့သိရဲ့လား။ ဒီးကစၢ်ယွၤကအိၣ်ဒီးပှၤဘူးဘူးန့ၣ်န့ၣ် ပကဘၣ်လဲၤတၢ်ဒ်လဲၣ်. ဘုရားသခင်က ကျွန်တော်တို့နဲ့ နီးကပ်စွာနေဖို့အတွက် ကျွန်တော်တို့ ဘယ်လိုအသက်ရှင်ရမှာလဲ။ အဃိဒီး ပှၤလၢအအိၣ်လၢကစၢ်ယွၤအပူၤ ထီဘိထီဘိထီဘိန့ၣ်န့ၣ် ကစၢ်ယွၤကတိၤဒီး ဘုရားနဲ့နီးကပ်သောသူက ဘုရားသခင်ရဲ့အသံတော်ကို ကြားရတာဖြစ်တယ်။ အဃိဒီးစးထီၣ်လၢမုၢ်ဂီၤန့ၣ် ပမံပၢၢ်ထီၣ်ဒီးပကလီၤဒီးပဃ့ဘါထုကဖၣ်, ပစံးထီၣ်ပတြၢၤကစၢ်ယွၤ, ပယူာ်ထီၣ်ပတု ပသးဝံၣ်တၢ်န့ၣ် ဖဲအံၤပမၤလံဧါ. မိုးလင်းလာတာနဲ့ ကျွန်တော်တို့နိုးလာတာ ဘုရားနဲ့ချဉ်းကပ်လား၊ ချီးမွမ်းလား၊ ဆက်ကပ်လား။ ကစၢ်ယွၤန့ၣ်န့ၣ် ပမ့ၢ်တဲလၢဟီၣ်ခိၣ်န့ၣ်န့ၣ် ယအိၣ်လၢရိၣ်မဲအမံၤ, အဝဲပကၠီကျိာ်လိာ်ဖဲအံၤ အဝဲတဲဒၣ် hello သရၣ်, အဝဲဒၣ် တနၢ်ဟူလိာ်သးဘၣ်အကလုၢ်ဘၣ်. ရိုမာနီယာအမည်နဲ့ ကိုယ့်တကာနဲ့တိုင်းမယ်ဆိုရင် hello လို့ပြောမယ်ဆိုရင် ဘုရားနဲ့ တိုက်ရိုက်ကြားမှာမဟုတ်ပါဘူး။ အဃိန့ၣ် ဒ်သိးပကနၢ်ဟူဝဲဒၣ် ပှၤတဂၤလၢပတဲအီၤဒီး ကနၢ်ဟူဝဲအကလုၢ်ကဘီဒီး ပဘၣ်လဲၤအီၤဘူးဘူးမး. သူတစ်ပါးနဲ့စကားပြောတာကြားဖို့အတွက် နီးနီးကပ်ကပ်နေရတာဖြစ်တယ်။ လၢတၢ်အံၤအဃိန့ၣ် ကစၢ်ယွၤတဲဒၣ်ဟဲ. ဒါကြောင့်ဘုရားသခင်က လာတော့လို့ပြောပါတယ်။ အဃိသတးဒီး တဲဘၣ်ဒီပုၢ်ဝဲၢ်န့ၣ် နအဲၣ်ဒိးနၢ်ဟူယွၤကလုၢ်ဧါ. သင့်နားမှာရှိသောသူကို မေးလိုက်၊ ဘုရားစကားကို ကြားချင်လား။ နအဲၣ်ဒိးနၢ်ဟူယွၤကလုၢ်ဧါ. ဘုရားစကားကို ကြားချင်လား။ ကစၢ်ယွၤတဲဝဲဒၣ်ဟဲ. ဘုရားသခင်က ဘာပြောလဲ။ လာတော့လို့ပြောပါတယ်။ အဃိဒီးတနံၤညါအံၤန့ၣ်န့ၣ် ခီဖျိလၢကစၢ်ယွၤကိးအီၤဖဲအဃိသတးဒီး အဝဲန့ၣ် သုဟဲဝဲအဃိဒီး သုနၢ်ဟူဘၣ်ဝဲဒၣ် ကစၢ်ယွၤကလုၢ်ကဘီဒီး တနံၤညါအံၤ ဒီနေ့ ဘုရားသခင်က ကျွန်တော်တို့ကိုခေါ်သောကြောင့် ကျွန်တော်တို့ ဒီနေရာမှာ ရောက်ရှိလာတာဖြစ်တယ်။ ရောက်ရှိလာသောကြောင့် ဘုရားစကားကို ကြားနာတာဖြစ်ပါတယ်။ ခီဖျိလၢဝံၡမူၤအလးတၢ်ဒိကနၣ်မူအထွဲအဃိဒီး တၢ်စံးဝဲလၢတၢ်ဒီးပှၤလၢဘံၣ်ဆၣ်ဘၣ်န့ၣ် ပှၤသ့ၣ်ညါဘၣ်က့ၤလၢအဝဲဒၣ်အံၤန့ၣ် ကစၢ်ယွၤအပာ်ဃုထၢလၢအမ့ၢ်ဝံဖးဒိၣ်တဂၤ သူ့ရဲ့နာခံခြင်းကြောင့် ဒန်ကနေ ဗေရှဘအထိ ဣသရေလအမျိုးထဲမှာ သူက စစ်မှန်သောဘုရားရဲ့ ပရောဖက်ဖြစ်ကြောင်းကို သိကြတယ်။ အဃိသတးဒီး ပဝဲနၤယၤသ့ၣ်တဖၣ်အံၤန့ၣ် ပနၢ်ဟူယွၤကလုၢ်ကထါ ပမ့ၢ်ဒိကနၣ်မူမၤထွဲ တမ့ၢ်ထဲအဝဲဒၣ်ဒၣ်ဒီးပှၤလၢဘံၣ်ဆၣ်ဘၣ် တၢ်ကသ့ၣ်ညါပာ်ကဲဘၣ်လၢမုၢ်ထီၣ်မုၢ်နုာ်ကလံၤထံးကလံၤစိးလၢပမ့ၢ်ယွၤအဖိလၢမူခိၣ်ဘီမုၢ်တၢ်လီၤပျီယွၤအဖိ အၤမ့ၣ်. တကယ် ကျွန်တော်တို့တွေက ဘုရားရဲ့စကားကို နာခံမယ်ဆိုရင် ဒန်ကနေ ဗေရှဘအထိ မဟုတ်ဘဲနဲ့ အရှေ့အနောက်တောင်မြောက်ကနေ ကျွန်တော်တို့ကို လူတွေအားလုံး သိမှတ်မှာဖြစ်တယ်။ နောက် ကျွန်တော်တို့ကလည်း ကောင်းကင်နိုင်ငံသားဖြစ်ကြောင်းကို သိကြမှာဖြစ်တယ်။ အဃိသတးဒီး ပဝဲဘျုးနံၤဆၢကတီၢ်ခဲအံၤန့ၣ်န့ၣ် ပဒိကနၣ်တၢ်အံၤန့ၣ် မ့ၢ်တၢ်လၢအဂ့ၤဒိၣ်မး. ယခုအချိန်က နာခံခြင်းသည် အလွန်ကောင်းမြတ်ပါတယ်။ ယတၢ်ပၢၢ်န့ၣ်န့ၣ် ခီဖျိလၢပဒိကနၣ်အဃိသတးဒီး ပနၢ်ဟူယွၤကလုၢ်ကထါလၢကတိၤဝဲဒၣ် တဲဝဲဒၣ်လၢယိၤဟၣ်အဆၢဒိၣ် 3 အဆၢဖိ 16 န့ၣ်, ယွၤအဲၣ်ဟီၣ်ခိၣ်ဖိတုၤလၢကွၢ်ဖိခွါတဂၤအဂီၢ် ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ် သုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူယိာ်လီၤန့ၣ် ပနၢ်ဟူဝဲဒၣ် ယိၤဟန် အခန်းကြီး 3 16 က ဘုရားသခင်က လောကသားတွေကို ချစ်ပြီးမှ တစ်ပါးတည်းသော သားတော်ကို စေလွှတ်တယ်။ ယုံကြည်သမျှသောသူအားလုံးကို ပျက်စီးခြင်းသို့ မရောက်ဘဲ ကယ်တင်ခြင်းသို့ ရောက်လတံ့ ဆိုတဲ့ နှုတ်ကပတ်တော်က ကျွန်တော်တို့ ကြားနာခဲ့ပါတယ်။ ခီဖျိလၢကစၢ်ယွၤကလုၢ်ကထါပနၢ်ဟူအဃိသတးန့ၣ် ပတူၢ်လိာ်ဝဲဒၣ် ယွၤအကလုၢ်လၢတဲဝဲဒၣ် ယဟ့ၣ်လီၤသုဖိခွါ, ပှၤလၢအတူၢ်လိာ်န့ၣ် တတုၤလၢတၢ်ဟးဂီၤဘၣ်. ပနၢ်ဟူလံဒီးပတူၢ်လိာ်အဃိသတးခဲအံၤန့ၣ် ပဟဲတုၤတၢ်လီၢ်အံၤန့ၣ်မ့ၢ်လၢ ပတၢ်နၢ်ဟူဒီးပမၤထွဲအဃိန့ၣ် ဘုရားက ငါ့သားကို ငါစေလွှတ်တာ သင်တို့ ကယ်တင်ခြင်းရဖို့ ဖြစ်တယ်။ အကျွန်ုပ်တွေကလည်း အဲဒီစကားကို နှုတ်ကပတ်တော်ကို ကြားလိုက်တဲ့အချိန်မှာ လက်ခံလိုက်တယ်။ လက်ခံသောကြောင့် အကျွန်ုပ်တွေကလည်း ဒီနေရာ ရောက်ရှိလာခြင်းဖြစ်တယ်။ ခီဖျိလၢပတၢ်ဒိကနၣ်အဃိသတးန့ၣ်ဒီး လံာ် လီၣ်ဖျါအဆၢဒိၣ် 1 အဆၢဖိ 5 န့ၣ် တဲဝဲဒၣ် ကျွန်တော်နာခံခြင်းအကြောင်း ဗျာဒိတ်ခန်းကြီး 1 ငယ် 5 က ဘာပြောလဲဆိုရင် ပှၤလၢအအဲၣ်ပှၤဒီးသ့စီပှၤလၢအသွံၣ်ဒၣ်ဝဲန့ၣ် ဘၣ်ပာ်လၢစီၤပၤဒီးပှၤလုၢ်တၢ်အဒိၣ် တဲဝဲ ကျွန်တော်တို့ချစ်ပြီးမှ သူ့အသွေးတော်အားဖြင့် ဆေးကြောပြီးမှ ကျွန်တော်တို့ကို မင်းနဲ့ ယဇ်ပုရောဟိတ်နေရာကို ခန့်ထားတာဖြစ်တယ်။ အဃိသတးဒီး မ့မ့ၢ်လၢ လံာ်လီၣ်ဖျါအဆၢဒိၣ် 21 အဆၢဖိ 27 ဟီန့ၣ်ဝဲဒၣ် တၢ်တကီၢ်ဆှၢဘၣ်န့ၣ်လၢနတသ့နီတမံၤဘၣ်။ ဗျာဒိတ် 21:27 ကတော့ ကောင်းကင်နိုင်ငံမှာ မသန့်ရှင်းသောအရာ တစ်ခု တစ်စုံတစ်ခုမှ မဝင်ရလို့ ပြောပါ။ အဃိသတးဒီး ပဝဲဒီပုၢ်ဝဲၢ် ပဝဲကိးဂၤဒဲးန့ၣ် ပကဆီလၢယ့ၣ်ၡူးခရံာ်အသွံၣ်ခဲလၢာ်န့ၣ် ကျွန်တော်တို့ ဒီနေရာမှာ ထိုင်တဲ့လူအားလုံး သခင်ယေရှုရဲ့ အသွေးတော်အားဖြင့် သန့်ရှင်းသောသူတွေ ဖြစ်သွားပါပြီ။ ပသ့ၣ်ညါလီၤပသးလံဧါ။ ကျွန်တော်တို့ သိကြတာလား။ ပမ့ၢ်သ့ၣ်ညါလၢပကဆီထီၣ်လံဒီး မ်သုကမၤဘၣ်အၢလီၤပသးလၢ ပကစၢ်ဒၣ်ဝဲပတၢ်ဘၣ်သးတဂ့ၤ။ အကယ်၍ ကျွန်တော်တို့တွေက သန့်ရှင်းပြီးမှ မသန့်ရှင်းသောအရာနဲ့ ကျွန်တော်တို့ မဖုံးကွယ်ပါဘူး။ မနၤကဝဲဒၣ် ပလဲၤဘါယွၤလၢဟံၣ်တဖျၢၣ်ဒီး တၢ်သံကွၢ်အိၣ်ဒီးဝဲဒၣ် တၢ်လၢကစၢ်ယွၤတဂၤန့ၣ် အဝဲပလၢၢ်ဘၣ်လၢအဲၣ်ဒိးထံၣ်တၢ်မး, ပသကိးန့ၣ်သံကွၢ်ဝဲဒၣ်။ လဲၤ ကျွန်တော်တို့ ကိုယ့်အိမ်မှာ ဥစ္စာ ဘုရားသွားရှိခိုးတာ ညီအစ်ကိုမောင်နှမတစ်ယောက်က သူက ဒီလိုခံစားပါတယ်။ သူတို့ ဘာခံစားလဲဆိုတော့ ဘုရားသခင်ရဲ့ ချစ်ခြင်းမေတ္တာတဲ့ တချို့လူတွေကို ဘုရား ပိုချစ်တယ်၊ တချို့လူတွေက သိပ်မချစ်ဘူး၊ သူက အဲ့လိုခံစားတယ်။ လၢတၢ်သံကွၢ်တီခိၣ်န့ၣ်ဒီး တၢ်စံၣ်စိၤဟဲဝဲဒၣ်လၢ ယွၤအဲၣ်ဖီခိၣ်ဖိကိးဂၤလီၤ. အဖြေကတော့ ဘုရားသခင်ရဲ့ ချစ်ခြင်းမေတ္တာကတော့ တစ်ခုတည်း လောကသားတွေ တူတူပဲ ချစ်ပါတယ်။ အဃိသတးလၢဟီၣ်ခိၣ်ဒုးကအိၣ်ဝဲဒၣ် ပှၤအိၣ်တကလုာ်တဘျုးကလုာ် တၢ်ဘူၣ်ထီၣ်ဘါထီၣ် တၢ်ဘူၣ်ထီၣ်ဘါထီၣ်ကတိၤတကလုာ်ညါ နာ်က့ကစၢ်ယွၤအဲၣ်ခဲလၢာ်လီၤ. လောကထဲမှာ လူမျိုးဘာသာမရွေး ဘုရားသခင်က ချစ်ပါတယ်။ တဘါနီတကျိၤဘၣ်န့ၣ် ကစၢ်ယ့ၣ်ၡူးခရံာ် ကစၢ်ယွၤအဲၣ်လီၤ. ဘာသာမရှိရင်လည်း ဘုရားသခင် ချစ်ပါတယ်။ ကစၢ်ယွၤတၢ်အဲၣ် 100 အမျး 100 လီၤ. ဘုရားသခင် ချစ်ခြင်းမေတ္တာက ရာခိုင်နှုန်း အတၢ်အဲၣ်တစှၤလီၤဝဲနီတဘျီဘၣ်. တစ်ခါမှ လျော့နည်းခြင်း မရှိပါဘူး။ ဒ်န့ၣ်အသိးလၢကစၢ်ယွၤ ကစၢ်ယ့ၣ်ၡူးခရံာ် အဟံၣ်ဖိဃီဖိအကျါအံၤ အဝဲဒၣ် ပအိၣ်မူဒ်လဲၣ် ပလဲၤဒ်လဲၣ်န့ၣ် ပတသ့ၣ်ညါဘၣ်ဆၣ်က့န့ၣ် ခဲအံၤန့ၣ် တဂၤလၢပတၢ်လဲၤ တၢ်လၢပတၢ်ဃ့ကညးန့ၣ် ကစၢ်ယွၤ အဝဲတတြီဘၣ်ဘၣ်. ဘုရားသခင်က သူ့ရဲ့ ချစ်ခြင်းမေတ္တာကြောင့် ကျွန်တော်တို့ ယုံကြည်သူတွေက ဘုရားသခင်က ကျွန်တော်တို့ ဘယ်လောက်ပဲ ချစ်ချစ် သိသော်ဖြစ်စေ မသိသော်ဖြစ်စေ ကျွန်တော်တို့ လမ်းနဲ့ ကျွန်တော်တို့ သွားကြတဲ့လူတွေ ဖြစ်တယ်။ ကစၢ်ယွၤအဲၣ်ပှၤကိးဂၤဒဲး သို့သော်လည်း ဘယ်လောက်ပဲ ကိုယ့်လမ်းကို ကိုယ်လိုက်ပါစေ ဘုရားသခင်က ကျွန်တော်တို့ကို အတူအမျှ ချစ်ပါတယ်။ ဒီးကစၢ်ယွၤတၢ်အဲၣ်န့ၣ် ကလၢာ်ဝဲဒၣ်ဖဲမုၢ်ကၠံၣ်န့ၣ် ဘုရားသခင်ရဲ့ ချစ်ခြင်းမေတ္တာက စီရင်သောနေ့မှာပဲ ဆုံးသွားမှာ ဖြစ်တယ်။ တၢ်န့ၣ်ဒုး ပတၢ်ဃုထၢ ပတၢ်လဲၤမ့ၢ်တဘၣ်ဒံးဘၣ်ကစၢ်ဒုး ဖဲန့ၣ်ဒုး sorry လီၤ. ကစၢ်မၤစၢၤပှၤတသ့လၢၤဘၣ်. ထိုအချိန်မှာ ကျွန်တော်တို့က ဘုရားရဲ့ စကားကဲ့သို့ ကျွန်တော်တို့ မလိုက်လျှောက်ဘူးဆိုရင် အဲ့ဒါ ကျွန်တော်တို့ရဲ့ ရွေးချယ်ချက်ပဲ ဖြစ်တယ်။ လူၤကၣ်အဆၢဒိၣ် 1 အဆၢဖိ 27 တဲဝဲဒၣ် တၢ်လၢယွၤမၤတသ့တအိၣ်နီတမံၤဘၣ် တဲဝဲဒၣ်. လုကာ ခန်းကြီး 1 ငယ် 37 က ဘုရားသခင်က အရာခပ်သိမ်းကို တတ်ပါတယ်။ ဒီးပလီၢ်ပူၤလိၤလီၤ. အဲ့ဒါက ကျွန်တော်တို့ လက်ခံတယ်။ ဒီးမ့ၢ်ဘၣ်ကွၢ်လၢယိၤဟၣ်အဆၢဒိၣ် 3 အဆၢဖိ 18 န့ၣ် တဲဝဲဒၣ် ပှၤလၢအတူၢ်လိာ်ဖိခွါယ့ၣ်ၡူးခရံာ်န့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်. မ့မ့ၢ်ပှၤလၢတတူၢ်လိာ်ဘၣ်န့ၣ် ကဘၣ်တၢ်စံၣ်ညီၣ်ဒီးကဘၣ်ခဲခဲအံၤလီၤ. ယွဟန် ခန်းကြီး 3:18 ကတော့ ယုံကြည်သမျှသောသူကိုတဲ့ ကယ်တင်ခြင်းသို့ ရောက်လတံ့တဲ့၊ မယုံကြည်သောသူက ယခုချိန်ကပင်တဲ့ စီရင်ခံရလတံ့တဲ့။ နမ့ၢ်တတူၢ်လိာ်ဖိခွါကစၢ်ယ့ၣ်ၡူးခရံာ် ဒီးနအၢၣ်လီၤလၢနမ့ၢ်တၢ်ကီကစၢ်ဘၣ်ဒီး ကစၢ်ယွၤဖဲအံၤတတီၤဒံးဝဲဒၣ် တၢ်လၢတမၤစၢၤဘၣ်. ဒီကျမ်းပိုဒ်ကို ပြန်ကြည့်လိုက်တဲ့အချိန်မှာ သခင်ယေရှုကို မယုံသောသူအားလုံး ဘုရားသခင်က ကယ်တင်နိုင်ဖို့ မရှိပါဘူးတဲ့။ လၢအဝဲဒၣ်ၡမူၤအ့လးတၢ်ဒိကနၣ်အဃိသတးန့ၣ်ဒီး အဝဲဒၣ်ကဲထီၣ်ဒၣ်ပှၤစံၣ်ညီၣ်ကွီၢ် ပှၤစံၣ်ညီၣ်တၢ် ရှမွေလက နာခံခြင်းအားဖြင့် တတိယအရာကတော့ သူက တရားသူကြီးအနေဖြင့် ဘုရားသခင် ခန့်ထားတာ ဖြစ်တယ်။ ခီဖျိလၢၡမူၤအ့လးတၢ်ဒိကနၣ်အဃိသတးဒီး အကလုၢ်ကထါတဲဝဲလၢအဝဲဒၣ်ပၢဘၣ်ဝဲ အံၣ်စရ့လးဖိသ့ၣ်တဖၣ်အမံၤ 40. ဘုရားသခင်ရဲ့ နှုတ်ကပတ်တော်ကို နာခံသောကြောင့်လည်း ရှမွေလက ဣသရေလအမျိုးတွေကို အနှစ် 40 တိတိ အုပ်ချုပ်ရတာ ဖြစ်တယ်။ တၢၡမူၤအ့လးအဆၢဒိၣ် 7 အဆၢဖိ 13 န့ၣ် တဲဝဲဒၣ်ဒ်လဲၣ်, ဒီးပှၤဖလ့ၡသးဖိဃာ်ဝဲဒီးတဟဲလၢၤဘၣ်ဆူအံၣ်စရ့လးအကီၢ်ပူၤဘၣ်, ဒီးယွၤအစုပူၤဝဲလၢပှၤဖလ့ၡသးဖိအလိၤ, လၢစီၤၡမူၤအ့လးအမုၢ်နံၤခဲလၢာ်အကီၢ်ပူၤလီၤ. ယ အခန်းကြီး 7 အငယ် 13 ထိုသို့ ဖိလိတ္တိလူတို့သည် ရှုံးသဖြင့် နောက်တစ်ဖန် ဣသရေလအမျိုး နေရာအရပ်သို့ မလာကြ။ ရှမွေလထက် ကာလပတ်လုံး ထာဝရဘုရား၏ လက်တော်သည် ဖိလိတ္တိလူတို့ကို စည်းထားတော်မူ၏။ အကလုၢ်ကထါတဲဝဲဒၣ် ယွၤအမဲာ်န့ၣ် ကိးဝဲဒၣ်လၢပှၤလၢအပျံၤပှၤအလိၤ. နှုတ်ကပတ်တော်က ဘုရားသခင်ရဲ့ မျက်မှောက်တော်က ဘုရားကို ကြောက်ရွံ့သောသူရဲ့ အပေါ်မှာ ရှိနေတယ်တဲ့။ အကလုၢ်ကထါဒ်ဖဲအံၤတပာ်ဖျါလၢၡမူၤအလးန့ၣ် ပျံၤကစၢ်ယွၤ, တဲလၢဒိကနၣ်ကစၢ်ယွၤ. ဒီနေရာမှာ ရှမွေလက ဘုရားကို ကြောက်ရွံ့တယ်လို့ မပြောဘူး၊ နာခံတယ်လို့ ပြောပါတယ်။ ဒီးပှၤတဂၤလၢပဒိကနၣ်အကလုၢ်န့ၣ် ပမ့ၢ်တပာ်ကဲအီၤ, ပမ့ၢ်တပာ်ကဲအီၤ, ပမ့ၢ်ပာ်ဒ်သိးအီၤလၢတၢ်ယူးယီၣ်ဖိတခါဒီး ပမၤထွဲအတၢ်သိၣ်လီၤသီလီၤ တန့ၢ်ဘၣ်. နာခံခြင်းက သူ့ကို ကြောက်ရွံ့မယ်၊ သူ့ရဲ့စကားကို မနာခံဘူးဆိုရင် အဲ့ဒါလည်း မဖြစ်ဘူး။ ဒီးဖိလၢအဝဲဒိကနၣ်ကစၢ်ယွၤလီၤတံၢ်လီၤဆဲးဒီး မိၣ်မၤထွဲအဃိသတးန့ၣ်ဒီး အဝဲဒၣ်ကဲဝဲဒၣ်လၢပှၤစံၣ်ညီၣ်အံၣ်စရ့လးအနံၤ 40, ဒီးလၢအနံၤ 40 အတီၢ်ပူၤန့ၣ် ကစၢ်ယွၤအိၣ်ဒီးအဃိသတးဒီး အလုၢ်အလၢ်သ့ၣ်တဖၣ် ပလံာ်စတၢ်ဖိဒၣ်လဲာ်န့ၣ် တဟဲမၤနၢၤမၤတၢ်ဘၣ်အီၤဘၣ်. ရှမွေလနာခံခြင်းကြောင့် ဘုရားသခင်က သူ့ကို တရားစီရင်သောသူကဲ့သို့ ခန့်ထားတယ်။ ခန့်ထားတာ ဣသရေလအမျိုးတွေကို နှစ် 40 တိတိ အုပ်ချုပ်တယ်။ ထိုကြောင့် ဖိလိတ္တိလူမျိုးတွေက ဣသရေလနေတဲ့နေရာကို မလာကြလို့ ပြောပါတယ်။ ဒီးခီဖျိလၢဝံၡမူၤအလးအတၢ်ဒိကနၣ်အဃိဒီး အဝဲန့ၢ်ဘၣ်တၢ်စိတၢ်ကမီၤလၢ ကပာ်ထီၣ်ပှၤတဂၤဘၣ်တဂၤ ဆူအလီၢ်ခီထီန့ၣ် အဝဲဒၣ်န့ၢ်ဘၣ်ဝဲဒၣ်တၢ်စိတၢ်ကမီၤ. ရှမွေလရဲ့ နာခံခြင်းအားဖြင့် ဘုရားသခင်က သူ့ကို သူတစ်ပါးက နေရာချပေးဖို့ အာဏာပေးထားပါတယ်။ ဒ်သိးပကဆိကမိၣ်တနာ်က့န့ၣ် ပကပာ်ထီၣ်ဝဲဒၣ် ဂၤတဂၤတဂၤန့ၣ် တၢ်စိတၢ်ကမီၤကအိၣ်ဒီးနၤလီၤ. တၢ်ခွဲးတၢ်ယာ်ကအိၣ်ဒီးနၤန့ၣ် လဲၤပာ်ထီၣ်ဘၣ် ပတဲတဖိးသဲစးဘၣ်. အကယ်၍ ယခုခေတ်မှာလည်း ကျွန်တော်တို့က သူတစ်ပါးကို နေရာချပေးမယ်၊ မြှင့်တင်ပေးမယ်၊ တာဝန်ပေးမယ်။ ကျွန်တော်တို့က အာဏာမရှိဘူးဆိုရင် ကျွန်တော်တို့ တင်လို့မရပါဘူး။ 1 ၡမူၤအလး အဆၢဒိၣ် 10 အဆၢဖိ 1 တဲဝဲဒၣ်လၢ ဒီးစီၤၡမူၤအလးဟံးန့ၢ်သိအပလီတဖျၢၣ်ဒီးလူလီၤဝဲလၢစီၤစီလူးအခိၣ်ဒီးနၢမူအီၤ, ဒီးစံးဝဲဒၣ်, မ့ၢ်ယွၤဖိနၤ ဒ်သိးနကကဲထီၣ်အတၢ်န့ၢ်သါအခိၣ်န့ၣ်တမ့ၢ်ဘၣ်. ဒုတိယ အခန်းကြီး 10 အငယ် 1 ဆီကိုယူ၍ ရှောလု၏ခေါင်းပေါ်မှာ လောင်းလေ၏။ တစ်ဖန် သူ့ကို နမ်းသဖြင့် ထာဝရဘုရားသည် သင့်ကို အမွေတော်လူမျိုး၌ မင်းအရာ၌ ခန့်ထား၍ ဆီလောင်းခြင်းဘိသိက်ကို ပေးတော်မူ၏။ အဃိဒီးစီၤၡမူၤအလးအဝဲတၢ်ဒိကနၣ်ကစၢ်ယွၤဒီး ဖဲကစၢ်ယွၤမူအီၤတဘျီဂ့ၤတဘျီဂ့ၤန့ၣ် အဝဲဒၣ်မၤထွဲဝဲအဃိသတးန့ၣ်ဒီး အဝဲဒိးန့ၢ်ဘၣ်တၢ်စိတၢ်ကမီၤတဘျီညါစ့ၢ်ကီးလၢ ဟံးန့ၢ်သိဒီးပာ်ထီၣ် စီၤစီလူးခီဖျိလၢတၢ်ဖှူ လၢယကဖှူခီဖျိလၢနၤန့ၣ်တက့ၢ်. ရှမွေလနာခံခြင်းအားဖြင့် ဘုရားသခင် မိန့်သမျှသောအရာအားလုံး လုပ်ဆောင်သောကြောင့် ယခုချိန်မှာ ရှောလုကို မင်းကဲ့သို့ မြှင့်တင်ဖို့အတွက် ဘုရားသခင်က သူ့ကို အာဏာပေးပါတယ်။ ပေးသောကြောင့် ဆီကိုယူပြီးမှ ရှောလုကို ဆီဘိသိက်နဲ့ လောင်းပြီးမှ မင်းနေရာကို ခန့်ထားပါတယ်။ အဃိသတးဒီး မဟါကၢၤန့ၣ် ပမၤလိဝဲဘၣ်ဃးလၢသိအဂ့ၢ် နေ့တော့ ကျွန်တော်တို့ ဆီရောင်းတွေ သင်ခဲ့တယ်။ တၢ်လၢအသံတခါ ပမ့ၢ်ဖှူလီၤသိဒီးဟဲမူထီၣ်တုၤ သေသောအရာက ဆီနဲ့လိမ်းရင် အရှိန်ပြန်ကောင်းရမှာ ဖဲတၢ်အၢတၢ်သီအိၣ်အလီၢ်ဒီး ပမ့ၢ်လူလီၤသိဒီးအဃိန့ၣ် ဟးထီၣ် ညစ်ကြေးသောနေရာကို ဆီလောင်းပြီး သန့်ရှင်းတာ အဝဲန့ၣ်မ့ၢ်ယွၤအကလုၢ်ကထါ ဒါက နှုတ်ကပတ်တော် ဖြစ်ပါတယ်။ ဒ်အကလုၢ်ကထါတဲနၤအသိးန့ၣ် မ့ၢ်မၤတၢ်ဒီးအဝဲဒၣ် ကဲထီၣ်အသးလီၤ. နှုတ်ကပတ်တော် ပြောတဲ့အတိုင်း လုပ်ဆောင်တယ်ဆိုရင် ဖြစ်မြောက်လာတယ်။ ဒီးမတၤမၤဂ့ၤထီၣ်တသ့ဘၣ်. ဘယ်သူမှ ကျွန်တော်တို့ တားဆီးလို့ မရပါဘူး။ လၢအပူၤကွံာ်န့ၣ် စီၤစီလူးအဒိၣ်ကစၢ်ဒၣ်ဝဲဒၣ် ဒ်သိးနၤဒီးယၤဒုးဒီး မတၤမၤတသ့ၣ်ညါဘၣ်ကဲဘၣ်. ရှောလုက ဆီဘိသိက်မခံချင် ဘယ်သူမှ သူ့ကို လေးစားတာ မရှိပါဘူး။ ဒီးကစၢ်ယွၤဒ်ကဟဲလီၤဒီးကဖှူတၢ်ရဲၣ်ပာ်လၢနကစၢ် တအိၣ်စ့ၢ်ကီးဘၣ်. ဘုရားသခင်ကလည်း သူကိုယ်တိုင် ဆင်းသက်လာပြီးမှ သူတစ်ပါးကို ဘိသိက်ပေးမှာလည်း မရှိပါဘူး။ ဘၣ်မနုၤ ကစၢ်ယွၤန့ၣ် ဖှူဘၣ်ခီဖျိလၢ အခ့အပှၤတၢ်ဖံးတၢ်မၤသ့ၣ်တဖၣ်. ဘုရားသခင်ရဲ့ ဘိသိက်က သူ့ရဲ့လူတွေကြောင့် တစ်ဆင့် လုပ်သွားတာ ဖြစ်တယ်။ လၢမုၢ်မဆါတနံၤညါအံၤန့ၣ်န့ၣ် ပမ့ၢ်သိၣ်လိလၢအပူၤကွံာ်န့ၣ် ခဲန့ၣ် ပှၤသူသိအါထီၣ်ဝဲဒၣ်အါမး. ယခုချိန်ကနေ ယခင်ခေတ်ကို ပြန်ကြည့်လိုက်မယ်ဆိုရင် ယခုချိန်က ဆီသုံးတာ ပိုများလာပါတယ်။ ပတသ့ၣ်ညါဘၣ်ဆူအဝဲဒၣ်တၢ်အူတၢ်သမူလၢၤဘၣ် ပတဲသ့လီၤ. ကျွန်တော်တို့ ဥစ္စာ ရေမှန်း ဆီမှန်းနေရာကို ကျွန်တော်တို့ မသွားကြတာ ကြာပြီပေါ့။ မသွားတာ မသွားတော့ဘူးပေါ့။ လၢညါခါန့ၣ် တၢ်အံၤမၤတမံၤမံၤန့ၣ် ပလဲၤက့ၤဆူတၢ်အူတၢ်သမူတၢ်လီၤ. တစ်ခုဖြစ်ပြီဆိုရင် ကျွန်တော်တို့ မှန်းတတ်တဲ့နေရာကို ကျွန်တော်တို့ သွားကြတယ်။ ဒီးပှၤသ့ၣ်တဖၣ်န့ၣ် အဝဲသ့ၣ်ကွၢ်လၢပှၤခရံာ်ဖိ သူတို့ကိုယ်သူတို့လည်း ငါလည်း ခရစ်ယာန်ပါ။ လၢယဟံၣ်ဖိဃီဖိခါက့ မ့ၢ်ဒ်န့ၣ်လီၤ. ကျွန်တော်ရဲ့ မိသားစုပေါ်မှာလည်း ရှိပါတယ်။ ဒီးယဒီပုၢ်တၢ်ဖဲအံၤတကဲ, ယဖိဒိၣ်န့ၣ် အဝဲဒၣ် အတၢ်ဆါန့ၣ် ကဒံလီၤ ပတဲလၢ တမူလၢၤဘၣ်. ကျွန်တော်ရဲ့တူလေးပေါ့နော် သူ့ရဲ့ရောဂါကြောင့် သေခါနီးဖြစ်တယ်။ ဒ်မ့ၢ်ပှၤခရံာ်ဖိအသိးဒီး အိၣ်ဒီးပတၢ်စူၢ်တၢ်နာ် ပကစၢ်အံၤတသံဘၣ်တအိၣ်ဒီး သနာ်က့ ခီဖျိလၢပနၢ်ဟူအတူၢ်ဘၣ်အဃိသတးန့ၣ် ပထဲတၢ်ဒီးဃံလီၤ. ကျွန်တော်တို့က ခရစ်ယာန်တွေ ကျွန်တော်ဘုရားသခင် အားလုံးတတ်နိုင်တယ်၊ အရာခပ်သိမ်းတတ်နိုင်တယ်။ သို့သော်ငြားလည်း ဘုရားစကားကို မကြားသောကြောင့် ဘုရားရဲ့နိယာမအတိုင်း မလုပ်ကြဘူး။ ကိးမုၢ်နံၤကိးနၣ်ရံၣ်ကိးဆူတပနၢ်ဟူတၢ်အိၣ်ဖှိၣ်ကလုာ်ဒီး ပအဲၣ်ဒိးဘှီဒၣ်တၢ်ကလုၢ်ပနၢ်ဟူအသ့ၣ်တဖၣ်. လောကရဲ့စကားကို ရက်တိုင်းရက်တိုင်းကြားတော့ လောကရဲ့နိယာမအတိုင်း လုပ်ဆောင်ချင်ပါတယ်။ ဖဲန့ၣ်လၢမုၢ်တနၤန့ၣ် အဝဲဒၣ်ယဖိဒိၣ်န့ၣ် သူၣ်တကဲလၢၤဘၣ် မတၤပှၤတဲဝဲဒၣ် အသးကဟးန့ၣ် တံၤထီၣ်တိၢ်ဘၣ် အသဲလိၣ်ဘၣ်လၢပှၤတဲ ဖဲန့ၣ်ဒီး ယဲဒၣ်ယမ့ၢ်ဖိသၣ်စ့ၢ်ကီးလီၤ. ပဝဲဒၣ်ပှၤတဃ့ၢ်ပှၤဒုဖၣ် ပှၤမ့ၢ်လဲၤဆူအဝဲဖုတဂၤလၢတၢ်သမူန့ၣ် လၢပှၤပိာ်မုၣ်န့ၣ် ယလဲၤဒီး ယကိးတၢ်က့ၤသူပှၤမံဒီး ယကိးတန့ၢ်ဘၣ် ယတသးအိၣ် ယကတဲန့ၣ်ယကိးတကူၣ်ဘၣ် ကိးယကိးနီတဘီစ့ၢ်ကီး. ကျွန်တော်ရဲ့ ဖိုးတို့ပါလေ။ သူလေးက သူက သေခါနီးပေါ့နော်။ အဲ့မှာ လူတွေက ဘုရားမရှာဘဲနဲ့ မန်းတတော်အဖိုးဆီကို ကျွန်တော့်ကို စေလွှတ်သွားပါတယ်။ ကျွန်တော်ကလည်း သွားတဲ့အချိန်မှာ မိုးချုပ်ဆိုတော့ ခေါ်လည်းမခေါ်ဘူး။ ပြက်လူတွေ အိပ်ကုန်ပြီ။ ပြန်လာတယ်။ ခေါ်လို့မရဘူးလို့ သူက ပြန်ပြောပါတယ်။ အဝဲသ့ၣ်သးအံၤနံၤထီၣ်ယၤ အဝဲသ့ၣ်လဲၤလၢအကစၢ်လဲၤကိး သူက တခြားလူတွေက စိတ်ဆိုးမှ ကိုယ်တိုင်ပဲ သွားခေါ်ကြတော့ အလဲၤကိးဒီးအဝဲဒၣ်ပှၤတဂၤန့ၣ် အဟဲစ့ၢ်ကီးလီၤ. လူတွေက သွားခေါ်တော့ အဖိုးကလည်း လာတော့ အဲ့အဖိုးကလည်း ဒီးအဝဲတမ့ၢ်အဝဲဒၣ်ပတဲဆါလီၤပသးတမ့ၢ်ဘၣ်, ပတဲဘၣ်လိာ်ပသးတမ့ၢ်ဘၣ်. အဲ့ဒါက နာကျင်အောင် ပြောတာမဟုတ်ပါဘူး။ အဝဲဟဲတုၤလီၤဘျီဃီဒီး ဒ်အဝဲဒၣ်ညီနုၢ်မၤအသိး ဒ်အဝဲဒၣ်တၢ်စိတၢ်ကမီၤသ့ၣ်တဖၣ် မၤဝဲပူၤဖးဖးဖီၣ်ကွံာ်တ့ၢ်ဖီၣ် မၤဝဲ ဖီၣ်ညါကွၢ်လီၤတံၢ်လီၤ ဖီၣ်ကွံာ်တ့ၢ်ဝဲဒၣ် ဖးဖူဖူဖးမၤမၤဝဲ သနာ်က့န့ၣ်ဒီး ပမ့ၢ်တဲတၢ်ပူၤလၢခံကတၢၢ်မုၢ် ဖိသၣ်တဂၤအံၤ မုၢ်ဆ့ၣ်ဒီးသးဟးဝဲဒၣ် မန်းတောသူတွေကလည်း သူ့နည်းသူ့ဟန်နဲ့ လုပ်တော့များလည်း မိုးလင်းတာ ကလေးကလည်း သေသွားတာ။ အဃိသတးဒီး ဖဲအံၤန့ၣ် တုၤယသ့ၣ်ညါက့ၤဝဲဒၣ် တၢ်မ့ၢ်တၢ်တီဒီး ယသးအံၤကတိၢ်ရ့ ဖိသၣ်တဂၤအံၤကတုၤဖဲလဲၣ်. ကျွန်တော် သမ္မာတရားကို သေချာသိတဲ့အချိန်မှာ ထိုအကြောင်း စဉ်းစားလိုက်တဲ့အချိန် ဒီကလေးက ဘယ်ရောက်သွားမလဲ။ သနာ်က့တခါန့ၣ် ယဆိကမိၣ်ဒၣ် ဖိသၣ်တဂၤအံၤ အတၢ်ကမၣ်တအိၣ်ဘၣ်. ကျွန်တော်ထင်တာတော့ ကလေးကတော့ အပြစ်မရှိပါဘူး။ ပှၤမူဒါန့ၣ် ပှၤတဂၤလၢအတၢ်ကမၣ်တအိၣ်ဘၣ်န့ၣ် တၢ်စံၣ်ညီၣ်တအိၣ်တခီဘၣ်. အမှားမရှိသောသူကတဲ့ သူ့အပေါ်မှာ စင်ရာမရှိဘူးတဲ့။ ဘၣ်ဆၣ်န့ၣ်တခါအံၤန့ၣ်ဘၣ် ပှၤမိၢ်ပၢ်ဖံဖုသရၣ်သမါသ့ၣ်တဖၣ်န့ၣ် တပျးဝဲကျဲက့ၤက့ၤဘၣ်ဒီးအဝဲန့ၣ် ယတၢ်ဆိကမိၣ်န့ၣ် ဘၣ်တဘၣ် မိၢ်ပၢ်သ့ၣ်တဖၣ်အံၤန့ၣ် ကကဲထီၣ်တၢ်ဝံတၢ်ယိး ယတသ့ၣ်ညါဘၣ်. မိဘဆရာသမားတွေက နှုတ်ကပတ်တော်အတိုင်း မလုပ်တော့ သူတို့အပေါ်မှာ ဝန်တစ်ခုခုဖြစ်မှာလားလို့ ကျွန်တော်ကလည်း စဉ်းစားမိပါတယ်။ အဃိဒီးမုၢ်မဆါတနံၤ ပစံးဘျုးကစၢ်ယွၤအဘျုးအဖှိၣ်လၢ ပသ့ၣ်ညါထီၣ်က့ၤတၢ်မ့ၢ်တၢ်တီဒီး ပတဃ့ၢ်ကဲဆိလၢၤလၢ တၢ်သ့ၣ်တဖၣ်အံၤလၢၤဘၣ်. ကျွန်တော်တို့ နှုတ်ကပတ်တော်သိလာတယ်၊ သမ္မာတရားသိလာတဲ့အချိန်မှာ ထိုအရာကို ကျွန်တော်တို့ မလိုက်တော့ဘူး။ အဃိသတးဒီး ပမ့ၢ်ဒိကနၣ်ကစၢ်ကလုၢ်ကထါဒီး ဒ်ၡမူၤအလးအသိးန့ၣ် တၢ်ဆိၣ်ဂ့ၤကဲထီၣ်န့ၢ်ပှၤ ရှမွေလကဲ့သို့ ကျွန်တော်တို့က နာခံမယ်ဆိုရင် ကောင်းကြီးမင်္ဂလာတွေ သယ်ယူလာမှာဖြစ်တယ်။ ဘၣ်မနုၤလၢကစၢ်အဝဲဒၣ်ၡမူၤအလး နၢ်ဟူကစၢ်ယွၤကလုၢ်ကထါဒီး ဆီၣ်လီၤအသးဒီး မၤထွဲဝဲအဃိသတးန့ၣ်ဒီး ၡမူၤအလး အဆၢဒိၣ် 3 အဆၢဖိ 17 န့ၣ် တဲဝဲဒၣ် အဝဲဒၣ် အါကလုာ်န့ၣ် တလီၤတဲာ်လၢဟီၣ်ခိၣ်လိၤဘၣ်. ရှမွေလကလည်း ဘုရားစကားကို နာခံတယ်၊ လိုက်လျှောက်တယ်။ ကရိယာအခန်းကြီး 3:19 မှာ ကြည့်လိုက်တဲ့အချိန်မှာ ရှမွေလစကားလုံးအားလုံး မြေပေါ်မှာ ကျတယ်၊ တစ်လုံးမှမကျလို့ ပြောပါတယ်။ ဒီးယကဖးန့ၢ်ဝဲဒၣ် ဒီးစီၤၡမူၤအလးဒိၣ်ထီၣ်ဒီးယွၤအိၣ်ဒီးအီၤ, ဒီးတဒုလီၤတဲာ်ဘၣ်အတၢ်ကတိၤဆူဟီၣ်ခိၣ်နီတထံၣ်ဘၣ်. ကရိယာအခန်းကြီး 3 ငယ် 19 ကနေ ပြောပါတယ်။ ရှမွေလအဆင့်အတန်းကြီး၍ ထာဝရဘုရား သူနှင့်အတူရှိတော်မူသဖြင့် သူ၏စကားတစ်ခွန်းမှ ပျက်စေခြင်းငှာ အခွင့်ပေးတော်မူ။ အဃိသတး ဒ်ၡမူၤအလးအသိး မုၢ်မဆါန့ၣ် ပဝဲပဆိၣ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီးန့ၣ်န့ၣ် လၢတၢ်ဒိကနၣ်ဒီးမၤထွဲအသိးဒီး ပမ့ၢ်ဟ့ၣ်တၢ်ကလုၢ် လၢတခါအံၤတခါအံၤ လၢကစၢ်ယွၤယ့ၣ်ၡူးခရံာ်အမံၤဒီး တလီၤတဲာ်လၢဟီၣ်ခိၣ်နီတဖျၢၣ်ဘၣ်. ရှမွေလကဲ့သို့ ကျွန်တော်တို့နာခံမယ်ဆိုရင် ကျွန်တော်တို့နှုတ်ထွက်စကားလည်း ယေရှုနာမအားဖြင့် တစ်ခုခုအမိန့်ပေးမယ်ဆိုရင် မြေကြီးပေါ်မှာ တစ်လုံးမှမကျပါဘူးတဲ့။ အဃိသတးဒီး မုၢ်မဆါတနံၤညါအံၤန့ၣ် ပှၤလၢအလဲၤတၢ်ကစၢ်ယွၤ ဘူးဘူးတံၢ်တံၢ် အိၣ်လၢကစၢ်ယွၤအဂၢၢ်ပူၤ ဒိကနၣ်မၤထွဲဒ်အကလုၢ်ကထါအသိးန့ၣ်ဒီး ပာ်တၢ်စုဒီး လၢနစၤရ့းဖိယ့ၣ်ၡူးခရံာ်အမံၤန့ၣ်ဒီး တၢ်ကဲထီၣ်အသးန့ၣ်လီၤ. ဘုရားနဲ့ နီးနီးကပ်ကပ်နေသောသူ၊ ဘုရားစကားကို နာခံသောသူက သူ့လက်ကို မြှောက်ပြီးမှ ဆုတောင်းတဲ့အချိန် ဘုရားသခင်ရဲ့ ဘုန်းတော် ထင်ရှားလာတယ်နော်။ အဃိသတးဒီး ပကွၢ်မၤကူး 16 န့ၣ် ရှင် မာကု အခန်းကြီး 16 မှာ ကြည့်လိုက်တဲ့အချိန်မှာ ဖဲ 16 အဆၢဖိ 17 န့ၣ် စံးန့ၣ်, ဒီးပှၤလၢအစူၢ်က့ၤနာ်က့ၤတၢ်တဖၣ်န့ၣ် တၢ်ပနီၣ်ကမၤအသးလၢအီၤဒ်အံၤ, ကဟီထီၣ်ကွံာ်တၢ်နါလၢယမံၤ, ကကတိၤတၢ်လၢပျ့ၤအသီတဖၣ်, ကဟံးန့ၢ်, ကဟံးထီၣ်ဂုၤဧိၤဒၣ်ဧိၤဒီး တၢ်အီ, ဒီးဂုၤဧိၤဒၣ်ဧိၤဒီး မ့ၢ်အီတၢ်မူၤတံၢ်ဘၣ်ဆၣ်ဒီး တဘၣ်ဘၣ်တၢ်နီတမံၤဘၣ်. ကဘၣ်ဒီးအစုလၢပှၤဆါတဖၣ်အလိၤ, ဒီးကဘျါက့ၤဝဲလီၤ. ရှင် မာကု အခန်းကြီး 16 27 က ယုံကြည်သောသူတို့၌ ဖြစ်အံ့သော နိမိတ်လက္ခဏာမူကား၊ ငါ၏နာမကို အမှီပြု၍ နတ်ဆိုးတို့ကို နှင်ထုတ်ကြလတံ့၊ ထူးခြားသော ဘာသာစကားမျိုးတို့ကို ပြောကြလတံ့။ အဲၣ်ဒိးတဲဝဲ ပှၤလၢအစူၢ်က့ၤနာ်က့ၤတၢ်န့ၣ် မ့ၢ်မတၤသ့ၣ်တဖၣ်လဲၣ်. ယုံကြည်သောသူတွေက ဘယ်သူဖြစ်မှာလဲ။ ဒီးပှၤလၢအစူၢ်နာ် စူၢ်နာ်မတၤလဲၣ်. ယုံကြည်သောသူတွေက ဘာကို ယုံကြည်သလဲ။ ပှၤလၢအနာ်လၢကစၢ်ယ့ၣ်ၡူးခရံာ်မ့ၢ်တၢ်ဘၣ်တ့ခဲလၢာ်ကစၢ်ဒီး တၢ်လၢပထံၣ်အီၤသ့ၣ်တဖၣ် ခဲလၢာ်ခဲဆ့ စံးပှၤတအိၣ်နီတမံၤဘၣ်အံၤန့ၣ် အဝဲန့ၣ်ပကိးလၢပှၤလၢအနာ်တၢ် လၢစူၢ်က့ၤနာ်က့ၤဒီးတူၢ်လိာ်အီၤသ့ၣ်တဖၣ် တၢ်ခရံာ်စီ လၢခရံာ်ဘၣ်တၢ်ကူၣ်လီၤ 3 သီဒီးဂဲၤဆၢထၢၣ်မူထီၣ်က့ၤန့ၣ် တၢ်ဂဲၤဆၢထၢၣ်မူတၢ်စိတၢ်ကမီၤန့ၣ် အိၣ်ဒီးအဃိသတးန့ၣ်ဒီး လၢအကလုၢ်ဒီးဝဲန့ၣ်ဒီး အဝဲဒၣ် မၤလၢထီၣ်ပှဲၤထီၣ်ဝဲန့ၣ် ယုံကြည်သောသူက ဒီလို သခင်ယေရှုက အရာခပ်သိမ်းကို ဖန်ဆင်းသောအရှင်ဖြစ်သကဲ့သို့ ခရစ်တော်က သေခြင်းမှ ရှင်ပြန်ထမြောက်လာသော သခင်ကို ယုံကြည်သောသူတွေက ယုံကြည်သူလို့ ခေါ်ပါတယ်။ အဃိဒီးတနံၤညါအံၤန့ၣ် ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်, ကစၢ်ယွၤအဲၣ်နၤဒိၣ်မးလီၤ. ချစ်သောညီအစ်ကို မောင်နှမတို့၊ ဘုရားသခင်က သင်နဲ့ကျွန်တော့်ကို သိပ်ချစ်ပါတယ်။ ဒ်ၡမူၤအလးအသိး ကစၢ်ကတိၤဒီးနၤဒီးယၤစ့ၢ်ကီးန့ၣ်လီၤ. ရှမွေလကဲ့သို့ ဘုရားသခင်က ကျွန်တော်တို့နဲ့ စကားပြောပါတယ်။ ကစၢ်ယ့ၣ်ၡူးခရံာ်တဲဝဲဒၣ် ပှၤလၢအဆီၣ်လီၤအသးန့ၣ် ကဘၣ်တၢ်ဟးထီၣ်ထီ, ဒီးပှၤလၢအဟးထီၣ်ထီအသးန့ၣ် ကဘၣ်တၢ်ဆီၣ်လီၤဝဲလီၤ. ခရစ်တော်ကလည်း နှိမ့်ချသောသူကို ဘုရားက မြှင့်တင်တာဖြစ်တယ်။ သူ့ကိုယ်သူ ထောင်လွှားသော စိတ်ရှိရင် ဘုရားသခင်က နှိမ့်ချမှာဖြစ်တယ်။ ဒီးလံာ်တၢ်စံးထီၣ်ပတြၢၤအပူၤတဲဝဲဒၣ် ဒီပုၢ်ဝဲၢ်အိၣ်ဝဲလၢအသးတဖုၣ်ဃီန့ၣ် မုာ်ဆံးဒိၣ်ဆံးဒိၣ်ဒီး ဂ့ၤဆံးဒိၣ်ဆံးဒိၣ်န့ၣ် ကွၢ်ကွၢ်တက့ၢ်. ဆာလံ 133 ထဲမှာ ဆာလံဆရာ ဘာပြောလဲဆိုတော့ ကျွန်တော်တို့ စိတ်တစ်လုံးတစ်ဝတည်း ရှိမယ်ဆိုရင် ဘယ်လောက်ပျော်မယ်၊ ဘယ်လောက်ကောင်းမလဲဆိုတဲ့အကြောင်း ပြောပြပါတယ်။ အဃိသတးန့ၣ်ဒီး ဒ်ကစၢ်ယွၤအကလုၢ်ကထါအသိး ပမ့ၢ်အိၣ်မူဒီးလဲၤဒီး ပကဒိးန့ၢ်ဘၣ်ဝဲဒၣ် တၢ်ဆိၣ်ဂ့ၤလၢအမ့ၢ်ဝဲဒၣ် ဟံၣ်ဖိဃီဖိ တၢ်လၢအလီၤမၢ်သဒၣ်အံၤ ပှၤလၢအမ့ၢ်တၢ်အဲၣ်တၢ်ကွံတၢ်ဃူတၢ်ဖိး တၢ်လၢ တၢ်သူၣ်ထီၣ်ထီ တၢ်သးထီၣ်ထီ တၢ်သ့ၣ်တဖၣ်န့ၣ် ကဃ့ထီၣ်ဟးထီၣ်က့ၤခဲလၢာ်ခဲဆ့ဒီး ယွၤကရူၢ်လီၤက့ၤဝဲဒၣ်သးစီဆှံ ကရူၢ်လီၤက့ၤဝဲဒၣ်တၢ်အဲၣ်တၢ်ကွံတၢ်ဃူတၢ်ဖိးတၢ်မုာ်တၢ်ခုၣ် လၢဒီးတၢ်အီၣ်ကူၣ်အီပှဲၤလၢပဟံၣ်ဖိဃီဖိအပူၤန့ၣ်လီၤ. ဘုရားစကားကို နာခံမယ်၊ နှိမ့်ချမယ်၊ နားထောင်မယ်ဆိုရင် ကျွန်တော်တို့ မိသားစုထဲမှာ ချစ်ခြင်းမေတ္တာတွေ ရှိလာမယ်၊ ငြိမ်သက်ခြင်းတွေ ရှိလာမယ်၊ အောင်လွှားခြင်းတွေ ပျောက်မယ်၊ အမင်္ဂလာတွေ ပျောက်သွားမှာ ဖြစ်တယ်။ ဒ်ပှၤဒီပုၢ်ဝဲၢ်န့ၣ် အဝဲဒၣ် နအဲၣ်ဒိးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်မုာ်တၢ်ခုၣ် မဲာ်တန့ၢ်ဧါ. သင့်ရဲ့နားမှာရှိသော ညီအစ်ကို မောင်နှမကို မေးလိုက်ပါ။ ချစ်ခြင်းမေတ္တာ ငြိမ်သက်ခြင်းတွေ အိမ်ပေါ်မှာ အပင်ပေါက်စေချင်လားလို့ မေးလိုက်ပါ။ နအဲၣ်ဒိးစ့ၢ်ကီးဧါ သံကွၢ်. သင်လိုချင်သလားလို့ မေးလိုက်ပါ။ နအဲၣ်ဒိးစ့ၢ်ကီးဧါ. ပှၤလၢအအိၣ်ဒၣ်အိၣ်ဒီးသံကွၢ်ပှၤန့ၣ် ပှၤလၢအအိၣ်ဒၣ်အမါသံကွၢ်အမါန့ၣ် မ့ၢ်ဧါ. အဘူးကတၢၢ်န့ၣ် နမ့ၢ်အဲၣ်ဒိးန့ၣ် အဝဲ တဲပီၣ်ထီၣ်ယက့ၤန့ၣ်လီၤ. နအဲၣ်ဒိးတၢ်အဲၣ်တၢ်ကွံတၢ်ဃူတၢ်ဖိး မဲထီၣ်လၢပဟံၣ်ဖိဃီပူၤဧါ. နမ့ၢ်အဲၣ်ဒိးန့ၣ် ကစၢ်ယ့ၣ်ၡူးခရံာ်စံးဝဲ တၢ်လၢအလီၤမၢ်ခဲလၢာ်န့ၣ် ဒ်သိးနကဒိးန့ၢ်ဘၣ်က့ၤအဂီၢ်န့ၣ် တနံၤညါအံၤ ကစၢ်ယွၤကလုၢ်ကထါ ပှၤလၢဆိၣ်ဂ့ၤလၢတၢ်ဒိကနၣ်အဃိသတးန့ၣ်ဒီး ယနာ်လၢ မ့ၢ်ယွၤကလုၢ်ကထါအဃိသတးန့ၣ်ဒီး ပမ့ၢ်ဖးဒီးပကနၢ်ပၢၢ်အါထီၣ်ဝဲဒၣ် ဒီးပကမ့ၢ်တၢ်ဂံၢ်တၢ်ဘါ ဒီးပမ့ၢ်မူမၤထွဲဒီးပကမ့ၢ်ဖိလၢအလံၤဒိၣ်ပှ့ၤဒိၣ်ဒီးယွၤအလၤကပီၤတဖၣ်န့ၣ်လီၤ. အၤမ့ၣ်. မ်ယွၤဆိၣ်ဂ့ၤက့ၤကဒါဒီးဆိၣ်ဂ့ၤပှၤကိးဂၤဒဲးတက့ၢ်.